ဟါလၢအဂ့ၤကိးဂၤဒဲးလီၤ. ကစၢ်ယွၤအဘျုးအဖှိၣ်လီၤ. တၢ်ဆၢကတီၢ်ကီခဲ 60 ထဲလဲၣ်ဘၣ်ဆၣ်သနာ်က့ဒီး ယွၤအဘျုးအဖှိၣ်အိၣ်ဝဲဒၣ်လၢပဝဲ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ် အဃိဒီးတဟါညါအံၤ ပထံၣ်လိာ်ဘၣ်ပသး, ယစံးဘျုးဘၣ်ကစၢ်ယွၤ, စံးဘျုးဘၣ်ပသရၣ်ဒိၣ် လီလၢ်လၢကွဲမုာ်ယၤအဃိလီၤ. ယတၢ်အိၣ်ဖှိၣ်စ့ၢ်ကီးန့ၣ်ဒီး ခဲအံၤန့ၣ် ယဟ့ၣ်တၢ်မၤလိအိၣ်ခံနွံလံ, ဘၣ်ဃးဒီး တၢ်မၤလိတခါဘၣ်တခါ ဘၣ်ဆၣ်ဒီး ယဟ့ၣ်ဒ်သိးဒီး line ဖီခိၣ်ဒ်အံၤဒီး ယတၢ်ဖိတၢ်လံၤတအိၣ်ဘၣ်, ယဟ့ၣ်ဒၣ်မဲာ်သကိးမဲာ်လီၤ. ဒီးခီဖျိလၢတၢ်သိၣ်လိအဃိန့ၣ်ဒီး ပအဲၣ်ဒိးဟဲအါဒီး ယတဲတဘၣ်ဟဲအါအါတဂ့ၤ, ပအဲၣ်ဒိးမၤလိတၢ်လီၤ. ခဲအံၤပတမၤလိဘၣ်တၢ်ဘၣ်, အဃိန့ၣ် ပဘၣ်မၤတၢ်ပှၤစှၤစှၤလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်အဘျုးအဖှိၣ်လီၤနီၤ. အခဲအံၤပကွၢ်ကဒါက့ၤဆူတၢ်မၤအသးခဲအံၤန့ၣ်န့ၣ် ပှၤဘၣ်တၢ်ဆူးတၢ်ဆါလၢ coronavirus န့ၣ် မ့ၢ်ဝဲဒၣ်ပှၤ 46 ကကွဲၢ်ဘျဲၣ်, ပှၤသံမ့ၢ်ဝဲဒၣ် 15 ကလီၢ်ဘျဲၣ်န့ၣ်မ့ၢ်နီၤ. ဒီးလၢပှၤဝဲန့ၣ်အကျါန့ၣ် ဘၣ်မနုၤကစၢ်ယွၤပာ်မူပှၤလဲၣ်မ့ၢ်နီၤ. ပအိၣ်လၢဟီၣ်ခိၣ်ဒီတဘ့ၣ်ညါခဲအံၤန့ၣ် ပှၤအါဂၤပျံၤတၢ်ဖုးတၢ်လီၤ. ဘၣ်ဆၣ်ဒီး ခဲအံၤန့ၣ် ပအိၣ်ဘၣ်လၢပဟံၣ်ပူၤဃီပူၤ ပအိၣ်ဆူၣ်အိၣ်ချ့ဒီး ပမၤလိဘၣ်ကစၢ်ယွၤကလုၢ်ကထါန့ၣ် အလီၢ်ပဘၣ်စံးဘျုးကစၢ်ယွၤလီၤ. ယတခွါမုၣ်အိၣ်လၢဝ့ၢ်တကူၣ်စဲးအဖိ, ပဒ့ဧၢ, ခဲအံၤပအိၣ်လၢဝ့ၢ်တကူၣ်န့ၣ် ပဟးထီၣ်တၢ်ချၢတဘူၣ်လၢၤဘၣ်. မုၢ်ဆါမုၢ်နၤ အရေးပေါ်ကဒီးန့ၣ် အကလုၢ်သီၣ်ဒီး မီကိၢ်ဘိ ဟဲတီၣ်ပှၤဆါလံ, မီကိၢ်ဘိဟဲတီၣ်ပှၤဆါလံန့ၣ် ပဟးတဘူၣ်လၢၤဘၣ်. ပကဘၣ်မၤက့ၤဒ်လဲၣ်. ယဖိခွါအိၣ်တဆူၣ်ဘၣ်, ယကလဲၤကူစါအီၤန့ၣ် ယဟးထီၣ်တဘူၣ်လၢၤဘၣ်. အဃိန့ၣ် ဘၣ်န့ၣ်ယဖိခွါတၢ်တဘျီ, ယဖိခွါအတၢ်ဆါန့ၣ် ပလဲၤကူစါအီၤတဘူၣ်လၢၤဘၣ်. တၢ်ကီတၢ်ခဲအဆၢကတီၢ်လီၤ. ကီခဲဒိၣ်မးလီၤ. ခဲအံၤန့ၣ်လၢဝ့ၢ်တကူၣ်န့ၣ် ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ဂ့ၤန့ၣ် နကစၢ်ယွၤအဖိန့ၣ် ကစၢ်ကကွၢ်ပှၤလီၤ. အဃိဒီးတဟါညါအံၤန့ၣ် ယအဲၣ်ဒိးဟ့ၣ်တၢ်မၤလိ, ယဆိကမိၣ်ပာ်လၢယကတဲဝဲဒၣ်လၢ သးမုၢ်စီဆှံအစိကမီၤအဂ့ၢ် ဘၣ်ဆၣ်သနာ်က့ဒီး ယဟဲတုၤဖဲအံၤဒီး ယသး ဒ်သိးကစၢ်ယွၤအသးဆီတလဲယၤလၢ ယကဘၣ်တဲဘၣ်ဃးဒီးတၢ်အိၣ်ဖျဲၣ်ခံစုတစုအဂ့ၢ်, ဘၣ်မနုၤအဃိလဲၣ်န့ၣ်ဒီး ပမ့ၢ်တအိၣ်ဖျဲၣ်ခံစုတစုဘၣ်န့ၣ် ပတထံၣ်ဘၣ်ယွၤအဘီအမုၢ်ဘၣ်. ပမၤလိတၢ်လၢဟီၣ်ခိၣ်ချၢ, ပဒိၣ်ထီၣ်လဲၤထီၣ်, ပသ့ပဘၣ်ထဲလဲၣ်ဘၣ်ဆၣ်သနာ်က့ဒီး ကစၢ်ခရံာ်အံၤန့ၣ် တဲဝဲဒၣ်ဒ်အံၤ, နမ့ၢ်တအိၣ်ဖျဲၣ်ကဒီးတစုဘၣ်န့ၣ် နထံၣ်ဘၣ်ယွၤအဘီအမုၢ်ဘၣ်. အဃိဒီးလံာ်ယိၤဟၣ်အဆၢဒိၣ် 3 အဆၢဖိ 3 ဖဲန့ၣ် ကွဲးအသးတဲဝဲဒၣ်ဒ်အံၤ, ဒီးစံးဘၣ်အီၤ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး ထံၣ်ယွၤအဘီအမုၢ်တသ့ဘၣ်. စီၤနံၤကဒ့မုၣ်စံးဘၣ်အီၤ, ပှၤလၢအသးပှၢ်တ့ၢ်န့ၣ် အိၣ်ဖျဲၣ်ကသ့ဒ်လဲၣ်. စီၤနံၤကဒ့မုၣ်န့ၣ် မ့ၢ်ဝဲဒၣ်ဖၤရံၤၡဲ ခိၣ်နၢ်ဖးဒိၣ်, တၢ်လၢဖၤရံၤၡဲန့ၣ် သ့ဘၣ် တီလိာ်စီဆှံ ဘါယွၤဆူၣ် ဟ့ၣ်မၤအူမၤတီၢ် ဟ့ၣ်တၢ်စုဆူၣ်ပူတပူ အတၢ်ဂ့ၤတၢ်ဝါန့ၣ် အါန့ၢ်ဒံးရၣ် မုၢ်မဆါတနံၤညါ ပဝဲဒၣ်သ့ၣ်တဖၣ်ဒံး, မ်တမံၤတနာ်ကစၢ်ယ့ၣ်ၡူးခရံာ်လီၤတံၢ်လီၤဆဲး ဒ်မ့ၢ်တၢ်ဂ့ၢ်ခီၣ်က့ၤကစၢ်ဘၣ်တခါလီၤ. အဃိသတးန့ၣ်ဒီး စီၤနံၤကဒ့မုၣ်န့ၣ် လဲၤခူသူၣ်လၢမုၢ်နၤခီ, ဘၣ်အံၤလၢပှၤကထံၣ်အီၤ, အဝဲမ့ၢ်ခိၣ်နၢ်ဖးဒိၣ် ပှၤမ့ၢ်ထံၣ်ပှၤကဒုးဒံးအီၤ, လဲၤတုၤကစၢ်ခရံာ်အိၣ်ဒီး အဝဲသံကွၢ်ကစၢ်ယ့ၣ်ၡူးခရံာ်, ရၤဘံဧၢ, သရၣ်လၢအဂ့ၤ, နမ့ၢ်သရၣ်လၢအဟဲလီၤလၢယွၤအအိၣ်လီၤ. အဂ့ၢ်ဒ်အံၤ, တၢ်လီၤလးလၢနမၤန့ၣ် ယွၤမ့ၢ်တအိၣ်ဘၣ်ဒီးအီၤဘၣ်ဒီး ပှၤမၤတသ့ဘၣ်နီတဂၤဘၣ်. ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး ထံၣ်ယွၤအဘီအမုၢ်တသ့ဘၣ်. အဃိန့ၣ် ဖျါလၢအဝဲဒၣ်န့ၣ် တီလိာ်စီဆှံလၢပှဲၤလၢအနီၢ်ကစၢ်ဝဲဆိကမိၣ်ဝဲဒၣ်. အဃိန့ၣ်ဒီး လၢဟဲဆူကစၢ်ယ့ၣ်ၡူးခရံာ်လၢမုၢ်နၤန့ၣ်ဒီး အဝဲဟဲသံကွၢ်ကစၢ်ယ့ၣ်ၡူးခရံာ်လၢဘၣ်ဃးဒီး တၢ်အိၣ်မူခဲကိးတဃာ်အဂ့ၢ်, ဒီးကစၢ်ယ့ၣ်ၡူးခရံာ်တဲအီၤလၢ နမ့ၢ်တအိၣ်ဖျဲၣ်ကဒီးတစုဘၣ်န့ၣ် နထံၣ်ဘၣ်ယွၤအဘီအမုၢ်ဘၣ်. ဖဲန့ၣ်အဝဲသးဒ့ဒီ တဲယမိၢ်ပှၢ်န့ၣ်ဖးဒိၣ်လံ, ယကဟဲက့ၤဆူယမိၢ်အဖၢပူၤ က့ၤနုာ်ကဒါက့ၤဒီး အိၣ်ဖျဲၣ်ထီၣ်ကဒီးအသီတဘျီကသ့ဒ်လဲၣ်. ကစၢ်ခရံာ်တဲအီၤလၢ ယတတဲနၤဒ်န့ၣ်ဘၣ်. ကစၢ်ခရံာ်တဲအီၤဒ်အံၤ, ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီအမုၢ်တသ့ဘၣ်. ယိၤဟၣ်အဆၢဒိၣ် 3 အဆၢဖိ 5 န့ၣ်, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီအမုၢ်တသ့ဘၣ်. ထံဒီးသး, အဃိန့ၣ်ဒီးတၢ်အိၣ်ဖျဲၣ်ခံစုတစုစံးတၢ်န့ၣ်န့ၣ် မ့ၢ်တၢ်အိၣ်ဖျဲၣ်လၢထံဒီးသးန့ၣ်လီၤ. ပှၤတနီၤနီၤ တသ့ၣ်ညါလီၤတံၢ်လီၤဆဲးဒီးတဲဒၣ်လၢ နအိၣ်ဖျဲၣ်ခံစုတစုဝံၤလံဧါ နမ့ၢ်သံကွၢ်န့ၣ်, မ့ၢ်ယအိၣ်ဖျဲၣ်လံ, နအိၣ်ဖျဲၣ်ခံစုတစုဒ်လဲၣ် နမ့ၢ်သံကွၢ်ဒီး, ယဒိးဘျၢထံဝံၤလံ. မ့ၢ်စံးဒ်န့ၣ်ဒီး ပှၤတဒိးဘျၢထံသ့ၣ်တဖၣ်န့ၣ်အီၤ ကမၤဒ်လဲၣ်. အဃိသတးန့ၣ်ဒီး တၢ်အိၣ်ဖျဲၣ်ခံစုတစုစံးတၢ်န့ၣ် မ့ၢ်တၢ်အိၣ်ဖျဲၣ်လၢထံဒီးသးန့ၣ်လီၤ. ရေနှင့်ဝိညာဉ်မွေးဖွားခြင်း, တၢ်အိၣ်ဖျဲၣ်လၢထံဒီးသးန့ၣ်လီၤ. အဃိဒီး ပကထံၣ်ဘၣ်လၢလံာ်စီဆှံအပူၤန့ၣ် ကစၢ်ယွၤကလုၢ်ကထါပာ်ဖျါထီၣ်ဝဲဒၣ်လၢ သးစီဆှံ ဒီးတၢ်အိၣ်ဖျဲၣ်လၢထံဒီးသးအဂ့ၢ်မ့ၢ်နီၤ, စီၤယိၤဟၣ်, လီၤဆီဒၣ်တၢ်စီၤယိၤဟၣ်, ယဲဒၣ်အံၤဒိးဘျၢသုလၢထံလီၤ. မ့မ့ၢ်ပှၤလၢအဟဲလၢယလီၢ်ခံန့ၣ် ကဒိးဘျၢသုလၢသးစီဆှံလီၤ. စီၤယိၤဟၣ်ဘျၢတၢ်န့ၣ် ယဘျၢသုလၢထံလီၤ. မ့မ့ၢ်ပှၤလၢဟဲလၢယလီၢ်ခံန့ၣ် ကဘျၢသုလၢထံ, ကဘျၢသုလၢသးစီဆှံလီၤ. ပကထံၣ်ဘၣ်လၢလံာ်မၤတၢ်အဆၢဒိၣ် 1 အဆၢဖိ 5 ဘၣ်နီၤ, လံာ်မၤတၢ်အဆၢဒိၣ် 1 အဆၢဖိ 5 ဖဲန့ၣ် ကကွၢ်တဘီနီၤ, လံာ်မၤတၢ်အဆၢဒိၣ် 1 အဆၢဖိ 5 န့ၣ် အဂ့ၢ်ဒ်အံၤ, စီၤယိၤဟၣ်ဘျၢတၢ်လၢထံကျါ, မ့မ့ၢ်ဆူညါတအါနံၤအါသီဘၣ်ဒီး သုကဒိးဘျၢသုသးလၢသးစီဆှံအပူၤလီၤ. ကစၢ်ယွၤကလုၢ်ကထါပာ်ဖျါထီၣ်ဒၣ်လၢ စီၤယိၤဟၣ်န့ၣ်ဘျၢတၢ်လၢထံကျါ, မ့မ့ၢ်တအါနံၤအါသီဘၣ်ဒီး သုကဒိးဘျၢသုသးလၢသးစီဆှံလီၤ. ပကွၢ်လံာ်စီဆှံအသီတဆၢ လံာ်မၤကူးအဆၢဒိၣ် 1, လံာ်မၤကူးအဆၢဒိၣ် 1 အဆၢဖိ 8, ယဲဒၣ်အံၤ ယဘျၢသုလၢထံကျါလီၤ. မ့မ့ၢ်အဝဲဒၣ်န့ၣ် ကဘျၢသုလၢသးစီဆှံအပူၤလီၤ. စီၤယိၤဟၣ်တဲဝဲ, ကစၢ်ခရံာ်တဲဝဲဒၣ် သုဘျၢသုသးတယံာ်ဘၣ်ဒီး သုကဒိးဘျၢသုသးစီဆှံ. စီၤယိၤဟၣ်နီၢ်ကစၢ်ဒၣ်ဝဲတဲဝဲဒၣ်လၢ ယဲဒၣ်အံၤ ယဘျၢသုလၢထံကျါလီၤ. မ့မ့ၢ်အဝဲဒၣ်န့ၣ် ကဘျၢသုလၢသးစီဆှံအပူၤလီၤ. ခီပညီန့ၣ်ဒီး အဝဲဒၣ်စံးတၢ်န့ၣ် ကစၢ်ယ့ၣ်ၡူးခရံာ်လီၤ. စီၤယိၤဟၣ်ဘျၢပှၤလၢထံ, ပှၤလၢအပီၢ်ယၢ်လီၤက့ၤအသး, ဘျၢဝဲဒၣ်လၢထံ, ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်န့ၣ် ကဘျၢသုလၢသးစီဆှံအပူၤလီၤ. အဃိဒီးပသ့ၣ်ညါဘၣ်လၢ တၢ်အိၣ်ဖျဲၣ်ခံစုတစုန့ၣ် မ့ၢ်တၢ်အိၣ်ဖျဲၣ်လၢထံဒီးသးန့ၣ်လီၤ. လၢလံာ်ယိၤဟၣ် အဆၢဒိၣ် 3 အဆၢဖိ 3 မ့ၢ်ကန့ၣ် ပတဲဒ်အံၤနီၤ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး ထံၣ်ယွၤအဘီအမုၢ်တသ့ဘၣ်. အဆၢဖိ 5 န့ၣ် ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီအမုၢ်တသ့ဘၣ်. အဃိဒီးပှၤအိၣ်ဖျဲၣ်လၢထံဒီး အိၣ်ဖျဲၣ်လၢသး, တၢ်အိၣ်ဖျဲၣ်လၢသးနီၤ. ပကအဲၣ်ဒိးပှၤဟီၣ်ခိၣ်ဖိတဂၤန့ၣ် နမ့ၢ်အိၣ်ဖျဲၣ်ထဲတဘျီန့ၣ် နကဘၣ်သံခံဘျီ. တစ်ခါမွေးရင် နှစ်ခါသေရမယ်၊ နှစ်ခါမွေးရင် တစ်ခါပဲသေရမယ်. နမ့ၢ်အိၣ်ဖျဲၣ်ခံဘျီန့ၣ် နကသံထဲတဘျီလီၤ. နမ့ၢ်အိၣ်ဖျဲၣ်တဘျီန့ၣ် နကဘၣ်သံခံဘျီလီၤ. ဒီးပကအိၣ်ဖျဲၣ်ခံဘျီဒ်လဲၣ်န့ၣ် စီၤနံၤကဒ့မုၣ်လၢလံာ်စီဆှံပူၤစ့ၢ်ကီးန့ၣ် တနၢ်ပၢၢ်ဝဲ. ယမိၢ်ပှၢ်ဖးဒိၣ်ဒံး, ယက့ၤနုာ်ဆူယမိၢ်အဖၢပူၤဒီး ယအိၣ်ဖျဲၣ်ထီၣ်ကဒီးအသီတဘျီကသ့ဧါ. ကစၢ်ခရံာ်တဲအီၤလၢ ယစံးဘၣ်တဲဘၣ်နၤ, ပှၤအိၣ်ဖျဲၣ်လၢထံန့ၣ်မ့ၢ်ထံဒီးသးန့ၣ်မ့ၢ်သးလီၤ. တၢ်အိၣ်ဖျဲၣ်လၢတၢ်ညၣ်, ကစၢ်ခရံာ်တဲဝဲဒၣ် အဆၢဖိ 6 န့ၣ်, တၢ်အိၣ်ဖျဲၣ်လၢတၢ်ညၣ်မ့ၢ်တၢ်ညၣ်, ဒီးတၢ်အိၣ်ဖျဲၣ်လၢသးန့ၣ်မ့ၢ်သးလီၤ. မ့ၢ်ယစံးဘၣ်နၤလၢသုဘၣ်အိၣ်ဖျဲၣ်ကဒီးတစုဒီး သုတကမၢကမၣ်တဂ့ၤ. တဘၣ်ကမၢကမၣ်တဂ့ၤ, နဘၣ်အိၣ်ဖျဲၣ်ကဒီးတစုလီၤ. အဃိန့ၣ် ပဝဲဒၣ်သ့ၣ်တဖၣ် လၢမုၢ်ဟါနၣ်ရံၣ် ပဝဲဒၣ်လၢအမၤလိတၢ် လၢ line ဖီခိၣ်မ့ၢ်ဂ့ၤ, လၢသရိာ်အံၤအပူၤမ့ၢ်ဂ့ၤ, မ့ၢ်ပအိၣ်ဖျဲၣ်ခံစုတစုကသ့ဒ်လဲၣ်. မ့ၢ်ပအိၣ်ဖျဲၣ်ခံစုတစုကစီဒီဧါ. မ့ၢ်တအိၣ်ဖျဲၣ်ကဒီးအသီတစုဘၣ်န့ၣ် မူခိၣ်အဘီအမုၢ်န့ၣ် ယွၤအဘီအမုၢ်လဲၤနုာ်တသ့ဘၣ်. ကစၢ်ယွၤခရံာ်တဲဝဲဒၣ်နီၤ. အဃိသတးဒီး တၢ်အိၣ်ဖျဲၣ်တၢတစုန့ၣ်မ့ၢ် နီၢ်ခိသွံၣ်ထံဖံးညၣ် အိၣ်ဖျဲၣ်လၢမိၢ်ပၢ်လီၤ. လၢမိၢ်ပၢ်ခံဂၤအံၤလၢအတၢ်ပာ်ဖှိၣ်အသးအဃိန့ၣ်ဒီး သွံၣ်ထံဖံးညၣ်လၢအဃးဃုာ်လိာ်သးန့ၣ် ကဲထီၣ်တၢ်အိၣ်ဖျဲၣ်တၢတစု. အဝဲအံၤန့ၣ်မ့ၢ်ဝဲဒၣ် တၢ်ဖံးတၢ်ညၣ်, ပယီၤကိးဝဲဒၣ် ဇာတိပကတိ မွေးဖွားခြင်း. အဃိန့ၣ်ဒီး တၢ်ဝဲအံၤန့ၣ် တၢ်လၢဘၣ်ဃးဒီးဟီၣ်ခိၣ်န့ၣ် ကတၢၢ်လၢဟီၣ်ခိၣ်လီၤ. မ့မ့ၢ်တၢ်အိၣ်ဖျဲၣ်ခံစုတစုစံးတၢ်န့ၣ် မ့ၢ်ဝဲဒၣ် တၢ်အိၣ်ဖျဲၣ်လၢထံဒီးသး, တၢ်အိၣ်ဖျဲၣ်လၢသူၣ်လၢသး, တၢ်အိၣ်ဖျဲၣ်လၢသူၣ်လၢသး, အဂၤတမံၤလၢတၢ်အိၣ်ဖျဲၣ်လၢကစၢ်ယွၤန့ၣ်လီၤ. အဝဲအံၤန့ၣ် တၢ်အိၣ်ဖျဲၣ်လၢပှၤကညီန့ၣ် ပှၤကညီဖိလီၤ. အိၣ်ဖျဲၣ်ထီၣ်လၢထွံၣ်န့ၣ် မ့ၢ်ထွံၣ်ဖိလီၤ. အိၣ်ဖျဲၣ်ထီၣ်လၢထီၣ်န့ၣ် မ့ၢ်ထီၣ်ဖိလီၤ. အိၣ်ဖျဲၣ်လၢပှၤကညီန့ၣ် မ့ၢ်ပှၤကညီဖိလီၤ. မ့ၢ်အိၣ်ဖျဲၣ်ထီၣ်လၢကစၢ်ယွၤမးန့ၣ် ကမ့ၢ်ကစၢ်ယွၤအဖိလီၤ. အဃိဒီးလံာ်ယိၤဟၣ်အဆၢဒိၣ် 1:12 န့ၣ် ပှၤလၢအစူၢ်က့ၤနာ်က့ၤ အီၤတဖၣ်န့ၣ် ဟ့ၣ်ဝဲဒၣ်အစိကမီၤလၢအကကဲထီၣ်ယွၤအဖိလီၤ. ဖယါသးဖျ့ခွ့ယၤ, ပကဲထီၣ်က့ၤကစၢ်ယွၤအဖိ လၢပအိၣ်ဖျဲၣ်ထီၣ်လၢကစၢ်ယွၤအဃိလီၤ. မ့မ့ၢ်တၢ်အိၣ်ဖျဲၣ်ထီၣ်ထဲမိၢ်ပၢ်ဟီၣ်ခိၣ်အံၤန့ၣ် ကဲထီၣ်ယွၤအဖိအခွဲးတအိၣ်ဘၣ်. အဃိဒီးဟီၣ်ခိၣ်ဖိအိၣ်ဝဲဒၣ်အကလုာ်ကလုာ်, တၢ်ဘူၣ်တၢ်ဘါအိၣ်ဝဲဒၣ်အကလုာ်ကလုာ်, ဘၣ်တၢ်ကိးဒၣ်အီၤလၢ ပုထုဇဉ်လူသား, အပြစ်သား, ပှၤဟီၣ်ခိၣ်ဖိ တလၢတပှဲၤဘၣ်. ဘၣ်ဆၣ်ဒီး ပှၤလၢအစူၢ်က့ၤနာ်ကစၢ်ခရံာ်န့ၣ် ပတကိးက့ၤအီၤဒ်န့ၣ်လၢၤဘၣ်. ဘၣ်တၢ်ကိးအီၤလၢ ဖယါသး, ကစၢ်ယွၤအဖိလီၤ. အဃိဒီးလံာ်စီဆှံပာ်ဖျါထီၣ်ဒၣ်လၢ ပှၤလၢအအိၣ်ဖျဲၣ်ထီၣ်လၢကစၢ်ယွၤန့ၣ်မ့ၢ်ယွၤအဖိလီၤ. လံာ်ယိၤဟၣ်အဆၢဒိၣ် 1 အဆၢဖိ 10, လံာ်ယိၤဟၣ်အဆၢဒိၣ် 1 အဆၢဖိ 13, 1, အဆၢဖိ 13, ကဖးစဲနီၤ. ဒ်သိးအကကဲထီၣ်ယွၤအဖိလီၤ. ပှၤတဖၣ်န့ၣ်အိၣ်ဖျဲၣ်လၢတၢ်သွံၣ်တမ့ၢ်ဘၣ်, လၢတၢ်ညၣ်အသးတမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, မ့ၢ်ဝဲလၢယွၤလီၤ. အဖး 12 ပာ်ဖျါ ကဖီၣ်လိာ်သးတစဲးနီၤ. ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲအစိအကမီၤ ဒ်သိးအကကဲထီၣ်ယွၤအဖိလီၤ. လၢညါန့ၣ် ပမ့ၢ်ပှၤကညီပှၤဟီၣ်ခိၣ်ဖိသ့ၣ်တဖၣ်, ပှၤတၢ်ဒဲးဘးဖိသ့ၣ်တဖၣ် ဘၣ်ဆၣ်သနာ်က့ဒီး ခီဖျိလၢပအိၣ်ဖျဲၣ်ကဒီးတစု လၢထံဒီးသးစီဆှံဝံၤအလီၢ်ခံန့ၣ် မ့ၢ်ပအိၣ်ဖျဲၣ်ထီၣ်လၢကစၢ်ယွၤလီၤ. တၢ်အိၣ်ဖျဲၣ်ထီၣ်လၢထံဒီးသးန့ၣ် အဃိဒီး တၢ်ဟ့ၣ်ပှၤတၢ်ခွဲးတၢ်ယာ်ဖးဒိၣ်လၢ ပကထူၣ်ဖျဲးထီၣ်လၢတၢ်ဒဲးဘးအကုၢ်အပှၤ တၢ်ဒဲးဘးအဖိလီၤဒီး တၢ်ကိးဘၣ်လၢကစၢ်ယွၤအဖိသ့ၣ်တဖၣ်လီၤ. အဃိဒီး ပမ့ၢ်ဘၣ်ထုကဖၣ်န့ၣ် ပၢ်စီဆှံကစၢ်ယွၤဧၢ, သးကညီၤဘၣ်ပှၤနဖိမုၣ်ဖိခွါသ့ၣ်တဖၣ်တက့ၢ်. မ့ၢ်လီၤ. ပမ့မ့ၢ်ပှၤတၢ်ဒဲးဘးဖိအဖၢမုၢ်လီၤန့ၣ် ပကိးဒီးကစၢ်ယွၤလၢအဘၣ်ဘၣ်န့ၣ် အခွဲးတအိၣ်လၢၤဘၣ်. စီၤပီလူးပာ်ဖျါ မ့ၢ်လၢပမ့ၢ်ကစၢ်ယွၤအဖိအဃိဒီး ပကိးထီၣ်ဘၣ်အီၤလၢအဘၣ်ဘၣ်ဧၢန့ၣ်လီၤ. ဒီပုၢ်ဝဲၢ်သု ပတၢ်အိၣ်မူန့ၣ် ပဘၣ်သ့ၣ်ညါလီၤက့ၤပသး ပတမ့ၢ် ပုထုဇဉ် ပတမ့ၢ်ဟီၣ်ခိၣ်ဖိတံၢ်နီၢ်လၢၤဘၣ်. မ့ၢ်လၢပအိၣ်ဖျဲၣ်ကဒီးတစု ပအိၣ်ဖျဲၣ်လၢကစၢ်ယွၤလံအဃိန့ၣ် ပမ့ၢ်ကစၢ်ယွၤအဖိလံ. ဘၣ်အိၣ်မူဒ်သိးကစၢ်ယွၤအဖိအသိးလီၤ. နကဲထီၣ်ပှၤဟီၣ်ခိၣ်ဖိ, ပှၤကညီဖိ, နဘၣ်အိၣ်မူဒ်ပှၤကညီအသိးလီၤ. နလဲၤအိၣ်မူဒ်ဆၣ်ဖိကီၢ်ဖိတသ့လၢၤဘၣ်. အခဲအံၤန့ၣ် ပမ့ၢ်ပှၤကညီတဂၤ ပအိၣ်ဖျဲၣ်လၢကစၢ်ယွၤလီၤ. ပဘၣ်အိၣ်မူလီၤဂာ်ဒီးကစၢ်ယွၤအဖိအလံၤလီၤ. မ့တမ့ၢ်ဘၣ်ဒီး ပကတလီၤဆီဒီးပှၤဂုၤပှၤဂၤဘၣ်. အဃိဒီးပဝဲဒၣ် လီၤဆီဒၣ်ပှၤစူၢ်က့ၤနာ်က့ၤခရံာ်ဖိဒၣ်သ့ၣ်တဖၣ်န့ၣ် ပဘၣ်အိၣ်မူလီၤဂာ်ဒီးကစၢ်ခရံာ်လီၤ. အဂ့ၢ်ဒ်အံၤ, ပမ့ၢ်ပှၤအိၣ်ဖျဲၣ်လၢကစၢ်ယွၤ, ပမ့ၢ်ကစၢ်ယွၤအဖိတဖၣ်လီၤ. လံာ်ယိၤဟၣ်အဆၢဒိၣ် 1 အဆၢဖိ 13 ပာ်ဖျါထီၣ်ဝဲဒၣ်လၢ ပှၤတဖၣ်န့ၣ်အိၣ်ဖျဲၣ်လၢတၢ်သွံၣ်တမ့ၢ်ဘၣ်, လၢတၢ်ညၣ်အသးတမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, မ့ၢ်ဝဲလၢကစၢ်ယွၤလီၤ. ဘုရားသခင် ဖြစ်ပွားတော်မူသောသူ ဖြစ်တယ်. အဃိဒီးခဲအံၤန့ၣ် ပသ့ၣ်ညါလၢပမ့ၢ်ပှၤအိၣ်ဖျဲၣ်ထီၣ်လၢကစၢ်ယွၤလံ. ပှၤလၢအိၣ်ဖျဲၣ်လၢကစၢ်ယွၤန့ၣ် မ့ၢ်ကစၢ်ယွၤအဖိလီၤ. အဃိဒီးလၢတၢ်န့ၣ်အဃိန့ၣ် ပှၤတၢ်ဒဲးဘးအဖိဒီးကစၢ်ယွၤအဖိန့ၣ် အိၣ်ဖျါထီၣ်ဝဲလီၤ. မုၣ်ကမဲအဖိဒီးကစၢ်ယွၤအဖိန့ၣ် အိၣ်ဖျါထီၣ်ဝဲလီၤ. ပှၤတၢ်ဒဲးဘးဖိဆူပျုၢ်ပူၤ, ဆူလရာ်ပူၤ, ကစၢ်ယွၤအဖိဆူပရဒံစူၤဒီးမူခိၣ်အဘီအမုၢ်လီၤ. အဃိဒီးမုၢ်ဆါတနံၤညါအံၤန့ၣ် ပမၤလီၤတံၢ်က့ၤပတၢ်စူၢ်တၢ်နာ် ပှၤတၢ်ဒဲးဘးဖိဆူပျုၢ်ပူၤဒီးလရာ်, အခဲအံၤန့ၣ်အါတက့ၢ် ပမ့ၢ်ကစၢ်ယွၤအဖိ ပတဲကလီၤစၢဒီးဘၣ်ဆၣ်သနာ်က့ဒီး ပတၢ်စံးတၢ်ကတိၤန့ၣ် လီၣ်ဖျါဒီးပတၢ်ပာ်သူၣ်ပာ်သး, ပမ့ၢ်ပှၤတၢ်ဒဲးဘးဖိလီၤ. ဂံၢ်စၢ်ဘါစၢ်တလၢတပှဲၤဘၣ်. ပှၤတၢ်ဒဲးဘးဖိန့ၣ် ဂံၢ်စၢ်ဘါစၢ်တလၢတပှဲၤနီတဘျီဘၣ်အဃိဒီး ယွၤအဖိခွါယ့ၣ်ၡူးခရံာ်ဟဲလီၤ စိာ်ထီၣ်ပတၢ်ဒဲးဘးဒီး ဝံထီၣ်ယိာ်ထီၣ်ဒီး တူၢ်သံတၢ်လၢထူၣ်စုညါအလိၤဒီး မူထီၣ်က့ၤအဃိန့ၣ်န့ၣ် အဝဲဟ့ၣ်နၤလံမး, ဟ့ၣ်နၤလၢယွၤအဖိလီၤလံမး, အဝဲမ့ၢ်ဟ့ၣ်နၤန့ၣ် အိၣ်ဒၣ်နဘၣ်ဟံးလီၤ. ပှၤတဂၤဟ့ၣ်နၤတၢ်ဒီး နမ့ၢ်တဟံးန့ၣ် တတုၤဆူနအိၣ်ဘၣ်. ကစၢ်ခရံာ်စ့ၢ်ကီးန့ၣ် ဟ့ၣ်နၤလၢကစၢ်ယွၤအဖိလံ. နကဲထီၣ်ကစၢ်ယွၤအဖိလံ အဝဲတဲနၤ, ဟဲ ယကဲတမုာ်ဘၣ် ယကဲဒၣ်ပှၤတၢ်ဒဲးဘးဖိလီၤ. နကအိၣ်တ့ၢ်ဒၣ်လၢပျုၢ်ပူၤလရာ်ပူၤခဲကလီၤ, ပှၤတၢ်ဒဲးဘးဖိအလီၢ်န့ၣ်ဖဲန့ၣ်လီၤ. အဃိဒီးပဘၣ်ကဲထီၣ်ကစၢ်ယွၤအဖိ, နဘၣ်အိၣ်မူလီၤဂာ်ဒီးကစၢ်ယွၤ, ယွၤအဖိအလံၤသ့ၣ်တဖၣ်န့ၣ် မုၢ်မဆါတနံၤညါအံၤန့ၣ် မ့ၢ်လၢတသ့ၣ်ညါလီၤက့ၤသး ယမ့ၢ်ယွၤအဖိအလံၤဘၣ်အဃိန့ၣ်နီၤ အိၣ်မူနၤဒ်သိးဒီးပှၤတၢ်ဒဲးဘးဖိအက့ၢ်အဂီၤလီၤ. ပှၤဂၤအီသံးအဝဲအီသံး, ပှၤဂၤမၤကမၣ်တၢ်အဝဲမၤကမၣ်, ပှၤဂၤဃုာ်တၢ်အဝဲဃုာ်တၢ်, ပှၤဂၤထိဆဲအဝဲထိဆဲ, ပှၤဂၤဃုာ်တၢ်အဝဲဃုာ်တၢ်, ပှၤဂၤမၤသံတၢ်အဝဲမၤသံတၢ်လီၤ. ဘၣ်မနုၤလဲၣ်, တနီၤဖးလီၤက့ၤတၢ်အိၣ်မူဘၣ်, တသ့ၣ်ညါလၢအမ့ၢ်ကစၢ်ယွၤအဖိဘၣ်. ယမ့ၢ်ပှၤတၢ်ဒဲးဘးဖိလီၤ, ယတလၢတပှဲၤဘၣ်. ကစၢ်ယွၤသးကညီၤယၤ ပှၤတၢ်ဒဲးဘးဖိတက့ၢ်. ပှၤလၢအတစူၢ်က့ၤနာ်က့ၤခရံာ်န့ၣ် မ့ၢ်ပှၤတၢ်ဒဲးဘးဖိခဲလၢာ်လီၤ. ပှၤလၢအလီၤစိၤလီၤသးစီၤအၤဒၣ်အစိၤတုၤလၢပစိၤခဲအံၤ, ပှၤလၢအတတူၢ်လိာ်ကစၢ်ခရံာ်ဒ်မ့ၢ်တက့ၢ်ကစၢ်တဂၤန့ၣ် အဝဲမ့ၢ်ပှၤတၢ်ဒဲးဘးဖိမ့ၢ်ဝဲလီၤ. ဘၣ်ဆၣ်ဒီးဖဲဒၣ်ပတူၢ်လိာ်ဒီးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလံဒီး ပအၢၣ်လီၤအီလီၤပသးလၢကစၢ်ယွၤအခီၣ်ထံးမဲာ်ညါ, ဒီးပဒိးစူၢ်ဒိးဘျၢပသးလၢထံဒီးသးစီဆှံဝံၤအလီၢ်ခံန့ၣ် ပကဲထီၣ်ကစၢ်ယွၤအဖိလံ. လံာ်စီဆှံတဲဝဲဒၣ် ဘၣ်ဃးဒီးတၢ်ကဲထီၣ်ကစၢ်ယွၤအဖိန့ၣ် လံာ်စီဆှံအဆၢန့ၣ်အိၣ်ဝဲဒၣ်အါမး, အိၣ်ဝဲဒၣ်အါမး, ဒီးသးန့ၣ်အုၣ်သးလၢပမ့ၢ်ယွၤအဖိလီၤ. ဒီးသးန့ၣ်အုၣ်သးလၢပမ့ၢ်ယွၤအဖိလီၤ. ပကဲထီၣ်ကစၢ်ယွၤအဖိလီၤ. ပကတဲလီၤပသးလၢပမ့ၢ်ပှၤတၢ်ဒဲးဘးဖိထဲလဲၣ်ထဲလဲၣ်ဘၣ်ဆၣ်သနာ်က့ လံာ်စီဆှံန့ၣ် ပကဲထီၣ်ကစၢ်ယွၤအဖိလံ. ပဘၣ်သ့ၣ်ညါ ပမ့ၢ်အိၣ်ဖျဲၣ် 21 စု လၢထံဒီးသးစီဆှံဝံၤလံန့ၣ် ပမ့ၢ်ပှၤအိၣ်ဖျဲၣ်တၢ်လၢကစၢ်ယွၤအဃိန့ၣ်ဒီး ပမ့ၢ်ကစၢ်ယွၤအဖိလီၤ. နမ့ၢ်အိၣ်ဖျဲၣ်တၢ်လၢတၢ်ဒဲးဘးဒီး နကမ့ၢ်တၢ်ဒဲးဘးအဖိလီၤ. မ့ၢ်လၢယမိၢ်ဒိးထီၣ်ယၤလၢတၢ်ဒဲးဘး လၢယမိၢ်အဖီခိၣ်န့ၣ် ယအိၣ်ဖျဲၣ်ထီၣ်ဒီးတၢ်ဒဲးဘးလီၤ. လၢစီၤအၤဒၣ်တၢတဂၤ စီၤအၤဒၣ်အခီၣ်ထံးတဂၤအဃိန့ၣ် ပမ့ၢ်တ့ၢ်ပှၤတၢ်ဒဲးဘးဖိသ့ၣ်တဖၣ်လၢပအိၣ်ဖျဲၣ်ထီၣ်လၢတၢ်ဖံးတၢ်ညၣ်အပူၤ ဘၣ်ဆၣ်ဒီး ခီဖျိလၢစီၤအၤဒၣ်လၢခံကတၢၢ်တဂၤလၢအမ့ၢ်ယ့ၣ်ၡူးခရံာ်အဃိန့ၣ် ပကဲထီၣ်က့ၤကစၢ်ယွၤအဖိလီၤ. အဃိဒီး နမ့ၢ်အိၣ်ဖျဲၣ် 21 စု, နမ့ၢ်အိၣ်ဖျဲၣ်လၢထံဒီးသးစီဆှံန့ၣ် နမ့ၢ်ကစၢ်ယွၤအဖိသတးန့ၣ်လီၤ. နမ့ၢ်ကစၢ်ယွၤအဖိသတးန့ၣ်လီၤ. နတတုၤဆူလဲၢ်ရၤလၢၤဘၣ်. နတတုၤဆူပျုၢ်ပူၤလၢၤဘၣ်. မ့မ့ၢ်တခီန့ၣ် နကတုၤဆူပၤရဒံစူဒီး လၢမူခိၣ်ဘီမုၢ်လီၤ. တၢ်ဘျးလၢထူၣ်စုညါအလိၤ မၤတၢ်ဒဲးဘးအၢအၢသီသီလီၤ. ဘၣ်ဆၣ်ဒီးတုၤလီၤလၢပှၤတၢ်ဒဲးဘးဖိ, ပတၢ်ဒဲးဘးအိၣ်သံဆံးလီၤသးဒီး အဝဲဃ့ကညးကစၢ်ဧၢ, သ့ၣ်နီၣ်ထီၣ်က့ၤယၤ. မ့ၢ်လၢအတူၢ်လိာ်ကစၢ်ယ့ၣ်ၡူးခရံာ်လၢသူၣ်ဒီဖျၢၣ်သးဒီဖျၢၣ်လၢ အသးသမူတချုးဟးထီၣ်ဒံးအဆၢတစဲးဖိကရၢန့ၣ်လီၤ. ကစၢ်ခရံာ်ဒ်အံၤ မဆါအံၤနီၣ်ဒီးပၤရဒံစူလီၤ. ဝဲတုၤဝဲ အဃိဒီးပှၤတနီၤတဲ ပကကွၢ်လိတၢ်ဘျးထူၣ်စုညါလီၤ, ပမ့ၢ်ကသံမး ပကပီၢ်လီၤပသးလီၤ. လီၤမ့ၢ်ဖျးနခိၣ်သးဃံတဘီဒီး နပီၢ်သးမ့ၢ်တချုးန့ၣ် နကွၢ်လိတၢ်ဘျးတန့ၢ်ဘၣ်. ပှၤလၢအစူၢ်က့ၤနာ်က့ၤယၤန့ၣ် ဘျၢလၢပၢ်ဒီးဖိခွါဒီးသးစီဆှံကစၢ်အမံၤအပူၤတက့ၢ်. ပှၤလၢအစူၢ်က့ၤနာ်က့ၤဝဲဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. ပှၤလၢအစူၢ်က့ၤနာ်က့ၤဝဲ ဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. လံာ်စီဆှံ လၢလံာ်မၢ်ကူးအဆၢဒိၣ် 15, ဆၢဖိ 15, 16, 17 န့ၣ် ပာ်ဖျါထီၣ်ဝဲဒၣ်. အဃိန့ၣ်ဒီး တၢ်အိၣ်ဖျဲၣ် 21 စုန့ၣ် မ့ၢ်တၢ်လၢအရ့ဒိၣ်ဝဲလၢမုၢ်ဟါနၣ်ရံၣ်န့ၣ်လီၤ. နီၢ်ခိဒီးသးမ့ၢ်တၢ်လၢအထီဒါလိာ်အသး လၢပတၢ်အိၣ်မူန့ၣ်, ဘၣ်မနုၤလဲၣ်, ပှၤတၢ်ဒဲးဘးဖိဒီးကစၢ်ယွၤအဖိ, တၢ်အိၣ်ဖျဲၣ်လၢထံဒီးတၢ်အိၣ်ဖျဲၣ်လၢသး, တၢ်ဖံးတၢ်ညၣ်ဒီးသးသးအိၣ်တၢ်န့ၣ် ပဘၣ်နီၤဖးလီၤက့ၤအီၤလဲၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ နီၢ်ခိဒီးသးန့ၣ် မ့ၢ်တၢ်လၢအထီဒါလိာ်အသးလီၤ. လံာ်ကလၤတံအဆၢဒိၣ် 5, 17 န့ၣ် တဲဝဲဒၣ်, အဂ့ၢ်ဒ်အံၤ, တၢ်ညၣ်အသးကွံတၢ်န့ၣ် ထီဒါသးန့ၣ်, ဒီးသးအသးကွံတၢ်န့ၣ် ထီဒါတၢ်ညၣ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, တၢ်ညၣ်စံးအန့ၣ်န့ၣ် တမ့ၢ်ထီညၣ်ဆီညၣ်ဘၣ်. အဲၣ်ဒိးတဲလၢဟီၣ်ခိၣ်, တၢ်ဖံးတၢ်ညၣ် နဇာတိပကတိ, အဲၣ်ဒိးတဲဇာတိပကတိ, တၢ်လၢဘၣ်ဃးဒီးဟီၣ်ခိၣ်အတၢ်ပာ်သူၣ်ပာ်သးန့ၣ် ထီဒါလိာ်သးဒီးနီၢ်သးတၢ်အိၣ်မူလီၤ. အဒိ တၢ်ဖံးတၢ်ညၣ်အသးအိၣ်တၢ်န့ၣ် အဲၣ်ဒိးအီသံး, ပှၤအဲၣ်ဒိးအီသံး, မုၢ်မဆါတနံၤညါ ပှၤအဲၣ်ဒိးပှၤအီသံးဘဲ, အဲၣ်ဒိးအီပံၤယၤ, ဘၣ်ဆၣ်ဒီး လံာ်စီဆှံကတဲဒၣ်လၢ ပှၤအီမူၤသံတန့ၢ်မသးယွၤအဘီအမုၢ်ဘၣ်န့ၣ်. အဃိန့ၣ်ဒီး တၢ်ဖံးတၢ်ညၣ်ဒီး နီၢ်သးန့ၣ် အထီဒါလိာ်သးန့ၣ်ဧါ. လၢကစၢ်ယွၤကလုၢ်ကထါလၢနီၢ်သးတကပၤတဲဝဲဒၣ်လၢ ပှၤအီမူၤသံန့ၣ် တန့ၢ်မသးယွၤအဘီအမုၢ်ဘၣ်. ဘၣ်ဆၣ်ဒီးတၢ်ဖံးတၢ်ညၣ်န့ၣ် အီသံးန့ၣ်ဘဲ, အီပျီၤ, ဟီၣ်ခိၣ်ဖိခဲလၢာ်အီဝဲ, တၢ်အိၣ်ဖှိၣ်သရၣ်တနီၤနီၤန့ၣ်အီဝဲ, ပဝဲဒၣ်သ့ၣ်တဖၣ်ဘၣ်မနုၤပတအီၣ်ဘၣ်အီလဲၣ်. မၤကယဟ့ၣ်တၢ်ကစီၣ် တၢ်သိၣ်လိလၢယ church န့ၣ် တၢ်ဝဲလီၤ. ပှၤအီမူၤသံတန့ၢ်မသးယွၤအဘီအမုၢ်ဘၣ်. လဲၤကနူၤကပၤဒီးကူၣ်တၢ်တသ့ဘၣ်. ပှၤလၢအဂဲၤဆၢထၢၣ်လၢမုၢ်ဆ့ၣ်ဂီၤဂီၤ ဒ်သိးအကလူးအီသံးအိၣ်ဝဲတုၤမုၢ်ဟါတုၤစံးပံးထံမၤကိးထီၣ်န့ၣ် ဘၣ်အဖှီၣ်လီၤ. အခိၣ်သလုးအဃံလၢအလၤကပီၤန့ၣ် ကလီၤညွံလီၤဘဲကွံာ်ဝဲလီၤ. လံာ်စီဆှံအဆၢအိၣ်ဝဲဒၣ်အါမးလီၤ. ဘၣ်ဆၣ်ဒီး မုၢ်ဆါညါန့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပဖျ့သ့ပသး, တၢ်ကီတၢ်ခဲမုၢ်န့ၣ် ပအီသံး ဒၤဝံးန့ၣ် မၤသးလၢတၢ်အိၣ်ဖှိၣ်ခဲလၢာ်ဃၣ်ဃၣ်အပူၤလီၤ. ထံကီၢ်ကိးမံၤဒဲးအပူၤလီၤ. ဘၣ်မနုၤအဃိလဲၣ်, တၢ်ဖံးတၢ်ညၣ်ဒီးအသးအိၣ်တၢ်ဒီး သးအသးအိၣ်တၢ်န့ၣ် မ့ၢ်တၢ်လၢအထီဒါလိာ်အသးလီၤ. အဃိန့ၣ်န့ၣ် လရာ်ဘီမုၢ်ဒီးယွၤဘီမုၢ်န့ၣ် လီၤဖးလိာ်သးလီၤ. ပှၤတၢ်ဒဲးဘးဖိဒီးယွၤဖိန့ၣ် န့ၢ်သါဃုာ်တၢ်တသ့ဘၣ်. အဃိဒီး ပဝဲပာ်ဖျါတၢ်လၢလံာ်စီဆှံအပူၤန့ၣ် ကုၢ်မုၣ်အဖိခွါဒီးကစၢ်မုၣ်အဖိခွါ, နီၢ်စၤရၤအဖိခွါစီၤအံၤစဲးန့ၣ်မ့ၢ်ကစၢ်မုၣ်ဖိခွါ, နီၢ်ဟၤကၤဒီးအဖိခွါန့ၣ်မ့ၢ်ဝဲဒၣ်ကုၢ်မုၣ်ဒီးအဖိခွါ, ဟီၣ်တီၢ်ကွံာ်ကုၢ်မုၣ်ဒီးအဖိခွါတက့ၢ်. အဂ့ၢ်ဒ်အံၤ ကုၢ်မုၣ်ဒီးအဖိခွါန့ၣ် တန့ၢ်ဘၣ်သါဃုာ်ဒီးကစၢ်မုၣ်ဒီးအဖိခွါဘၣ်. အဝဲအံၤအဲၣ်ဒိးတဲတၢ်မနုၤလဲၣ်, ပှၤတၢ်ဒဲးဘးဖိန့ၣ် န့ၢ်ဘၣ်သါဃုာ်ဒီးကစၢ်ယွၤအဖိလၢမူခိၣ်ဘီမုၢ်တသ့ဘၣ်. အဃိဒီး နမ့ၢ်တအိၣ်ဖျဲၣ်ကဒီးတစုဘၣ်န့ၣ် နလီၢ်နကျဲမ့ၢ်ဒၣ်ပျုၢ်ဒီးလရာ်မ့ၣ်အူလီၤ. မ့ၢ်လၢနမ့ၢ်ပှၤတၢ်ဒဲးဘးဖိအဃိန့ၣ်နီၤ တစိၤသးနကမၤနၤတၢ်ဒဲးဘးလီၤ. ထွံၣ်န့ၣ် အိၣ်ဖျဲၣ်အီၤလၢထွံၣ်မိၢ်ပှၢ်န့ၣ် မီၢ်တၢ်လီၤ. ထီတမီၢ်တၢ်ဧၢ, ဆီတမီၢ်တၢ်, ပှၤကညီတမီၢ်တၢ်ဧၢ. နမ့မ့ၢ်ဒၣ်ပှၤတၢ်ဒဲးဘးဖိတဂၤလီၤသၢပျၢၤန့ၣ် နကမၤနၤတၢ်ဒဲးဘးတဘိယူၢ်ဃီလီၤ. ဘၣ်ဆၣ်ဒီးနမ့မ့ၢ်ကစၢ်ယွၤအဖိန့ၣ် လံာ် 1 ယိၤဟၣ်ပူၤပာ်ဖျါထီၣ်ဝဲဒၣ် ပှၤလၢအမ့ၢ်ကစၢ်ယွၤအဖိသ့ၣ်တဖၣ်န့ၣ် မၤတၢ်ဒဲးဘးတကဲဘၣ်. အဂ့ၢ်ဒ်အံၤ တၢ်မူအချံန့ၣ်အိၣ်လၢအပူၤလီၤ. ဘုရားသားဖြစ်သောသူသည် ဒုစရိုက်ကို မပြုတတ်. ဘၣ်ဆၣ်မုၢ်ဆါအံၤန့ၣ် ခီဖျိလၢပတသ့ၣ်ညါက့ၤလၢပမ့ၢ်ကစၢ်ယွၤအဖိဘၣ်ဒီး ပအိၣ်ဒၣ်လၢပှၤတၢ်ဒဲးဘးဖိအလီၢ်ဝဲအံၤန့ၣ် လၢစီၤအၤဒၣ်အစီၤတုၤလၢမုၢ်ဆါတနံၤညါအံၤ တုၤလၢပဘျၢထံဝံၤနာ်က့န့ၣ် ပကဆ့ၣ်နီၤလၢတၢ်ဒဲးဘးအလီၢ်လီၤအဃိန့ၣ်ဒီး ပမ့ၢ်ဒၣ်ပှၤတၢ်ဒဲးဘးဖိသ့ၣ်တဖၣ် ဒီးပကတုၤဆူလရာ်လီၤ. လီၤသးအုးဆံးဒိၣ်လဲၣ်. အဃိဒီးတဟါညါအံၤလၢဟီၣ်ခိၣ်ဒီဘ့ၣ် ပှၤလၢအကွၢ်တၢ် ပှၤလၢအဒိကနၣ်တၢ်ဖိသ့ၣ်ဧၢ, ပကမၤနီၣ်တံၢ်က့ၤပတၢ်စူၢ်တၢ်နာ်, မ့ၢ်ယအိၣ်ဖျဲၣ်ကဒီးတစုဝံၤလံဧါ, မ့ၢ်ယမ့ၢ်ကစၢ်ယွၤအဖိဝံၤလံဧါ, မ့ၢ်ယမ့ၢ်ပှၤတၢ်ဒဲးဘးဖိဒံးလီၤဧါ. နမ့မ့ၢ်ပှၤတၢ်ဒဲးဘးဖိတဂၤန့ၣ် နလီၢ်နကျဲအိၣ်လၢပျုၢ်ဒီးလရာ်လီၤ. နလဲၤဘါယွၤထဲလဲၣ်ဘါ, နမၤဘူၣ်တၢ်ထဲလဲၣ်မၤဘူၣ်, ပှၤတၢ်ဒဲးဘးဖိအလီၢ်န့ၣ်လရာ်လီၤ. မ့မ့ၢ်မူခိၣ်ဘီမုၢ်န့ၣ်မ့ၢ်ကစၢ်ယွၤအဖိအလီၢ်, အဃိဒီး ဒ်သိးပကကဲထီၣ်ကစၢ်ယွၤအဖိအလီၢ်န့ၣ် ယ့ၣ်ၡူးခရံာ် ဖိခွါကစၢ်ယွၤန့ၣ် ဘၣ်ဟဲလီၤတူၢ်သံအသး, ဘၣ်စိာ်ထီၣ်ပတၢ်ဆူးတၢ်ဆါ, ဘၣ်ဝံပတၢ်သးအုး, ဘၣ်တၢ်စဲးဖျိးလၢပတၢ်ဒဲးဘး, ဘၣ်တၢ်မၤသဘှံးလၢပတၢ်သရူးတကမၣ်သ့ၣ်တဖၣ်အဃိ, ဝံၤလံ. ဝံယၡါယၤ 53 အဆၢဖိ 4, 5 န့ၣ် ပာ်ဖျါထီၣ်ဝဲဒၣ်. အဃိန့ၣ်နီၤ ခီဖျိယ့ၣ်ၡူးခရံာ်စိာ်ထီၣ်ဝဲဒၣ်, ပျၢ်ထီၣ်အသး, ဒိးသံအသးအဃိန့ၣ်န့ၣ် ခဲအံၤ ပတၢ်ဒဲးဘးဘျါဝဲ, ပကဲထီၣ်ကစၢ်ယွၤအဖိလီၤ. 1 ယိၤဟၣ်အဆၢဒိၣ် 2 အဆၢဖိ 2 န့ၣ်တဲဝဲဒၣ်, ဒီးအဝဲဒၣ်မ့ၢ်တၢ်မၤပူၤဖျဲးပတၢ်ဒဲးဘး, ဒီးတမ့ၢ်ဘၣ်ထဲပတၢ်ဒဲးဘးပဝဲဧိၤဘၣ်, မ့ၢ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးလီၤ. မ့ၢ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးလီၤ. ကီၤလၤသူ တရူး ပယီၤ, ကီၤလၤဝါ, ပှၤကညီ, ပှၤဟီၣ်ခိၣ်ဖိခဲလၢာ် အတၢ်ဒဲးဘးန့ၣ် ပျၢ်ဝဲလၢကစၢ်ယ့ၣ်ၡူးခရံာ်အဃိလံ. အဃိဒီးနတၢ်ဒဲးဘးမ့ၢ်ပျၢ်န့ၣ် နကဲထီၣ်ကစၢ်ယွၤအဖိလီၤ. ပှၤလၢအတၢ်ဒဲးဘးပျၢ်ဝဲန့ၣ်ဘၣ်ဆိၣ်ဂ့ၤဝဲလီၤ. ဖိနတၢ်ဒဲးဘးဘျါလံ, က့ၤမုာ်မုာ်တက့ၢ်. ဒ်သိးဒီးတၢ်ဘၣ်နၤသုတနးနဲၣ်လီၤတဂ့ၤဒီး က့ၤဒီးမၤလၢာ်တၢ်ဒဲးဘးတဂ့ၤ. အခဲအံၤန့ၣ် တၢ်ဒဲးဘးဘျါလံ, က့ၤမၤကဒီးတၢ်ဒဲးဘးလီၤ. တၢ်ဒဲးဘးဘျါလံ, က့ၤမၤကဒီးတၢ်ဒဲးဘးလီၤ. ကစၢ်ခရံာ်ပှ့ၤက့ၤလၢအသွံၣ်ကဲထီၣ်ကစၢ်ယွၤအဖိလံ, က့ၤစံၣ်လီၤကဒီးဆူတၢ်ဒဲးဘးဖိအလီၢ်လီၤ. နကလဲၤဒၣ်ဆူပျုၢ်လရာ်လီၤ. ဒီပုၢ်ဝဲၢ်သ့ၣ်ဧၢ, ခဲအံၤန့ၣ် ကစၢ်ခရံာ်စိာ်ထီၣ်ဘၣ်ဆူဖိအလီၢ်လံ. ပမ့ၢ်ဖိသ့ၣ်တဖၣ်, ပကိးဒီးဘၣ်လၢအဘၣ်ပၢ်ဧၢ, ပအိၣ်ဒီးတၢ်သးစီဆှံအကတၢၢ်မ့ၢ်တၢ်မူအထူအယိာ်လီၤ. တၢ်မူအထူအယိာ်, အဃိန့ၣ်ဒီး ကလၤတံ 5:17 ပာ်ဖျါတၢ်လၢ အဂ့ၢ်ဒ်အံၤ, တၢ်ညၣ်အသးကွံတၢ်န့ၣ် ထီဒါသး, ဒီးသးအသးကွံတၢ်န့ၣ် ထီဒါတၢ်ညၣ်န့ၣ်လီၤ. တဘၣ်လုၢ်ပိာ်ထွဲတၢ်ဖံးတၢ်ညၣ်တဂၤအံၤအသးအိၣ်တၢ်တဂ့ၤ. တၢ်ဖံးတၢ်ညၣ်တဂၤအံၤန့ၣ် အဲၣ်ဒိးမၤထဲတၢ်ဒဲးဘးလီၤ. အဂ့ၢ်ဒ်အံၤ, သုဘၣ်ဃးဒီးသုပၢ်မုၢ်ကလံၤဒီး သုအဲၣ်ဒိးမၤဒ်သိးသုပၢ်အသးလီၤ. အဂ့ၢ်ဒ်အံၤ, မုၢ်ကလံၤမၤတၢ်ဒဲးဘးလၢသီလံၤလံၤ, ဒီးမၤသံတၢ်. အဃိဒီး သုမ့ၢ်ဘၣ်ဃးဒီးမုၢ်ကလံၤန့ၣ် သုကအဲၣ်ဒိးမၤဒ်မုၢ်ကလံၤအသး ဒ်တၢ်ဒဲးဘးအသးလီၤ. မုၢ်မဆါတနံၤအံၤ ပှၤခရံာ်ဖိသ့ၣ်တဖၣ် ပ ဘၣ်ကွၢ်လီၤက့ၤပသးလီၤ. ပှၤဂၤမၤဒီး ပဟါမၢ်ပှၤထဲတသ့ဘၣ်. ပှၤဂၤဒွးပ့ၤန့ၣ်လက္ခဏာ ပှၤဂၤထိဆဲး ပဒွးပ့ၤလၢပထိဆဲး, ပှၤဂၤလဲၤဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ် ပှၤဂၤလဲၤလူၤထီၣ်ပာ်လၢတၢ်ဝံတၢ်နါ, ပှၤခရံာ်ဖိတၢ်ဟါမၢ်ပိာ်အခံ အိၣ်ဝဲဒၣ်အါမးလီၤ. ကစၢ်ယွၤတဲဝဲဒၣ်တၢ်သးဘၣ်အၢလၢယွၤအမဲာ်ညါန့ၣ်, ယဲၢ်မိၤၡ့ 28, ယဲၢ်မိၤၡ့ 18 အဆၢဖိ 10 န့ၣ်, တၢ်အူတၢ်သမူ တၢ်ဃိာ်တၢ်ယီၤ တၢ်ဘၣ်တၢ်ဂီၤ ဒီး တၢ်ဘၣ်ဃးဒီး တၢ်အူတၢ်သမူသ့ၣ်တဖၣ်န့ၣ် မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. ယွၤတဟ့ၣ်နမၤတၢ်ဒ်န့ၣ်ဘၣ်. ဘၣ်ဆၣ်ဒီးပှၤခရံာ်ဖိအိၣ်ဝဲဒၣ်အါအါဂီၢ်ဂီၢ်န့ၣ်, လၢကီၢ်ပယီၤမ့ၢ်ဂ့ၤ, လၢကီၢ်အမဲရကၤမ့ၢ်ဂ့ၤ, လၢကီၢ် Canada မ့ၢ်ဂ့ၤ, Singapore မ့ၢ်ဂ့ၤ, ပှၤခရံာ်ဖိအိၣ်ဝဲဒၣ်တနီၤနီၤ အိၣ်ဝဲဒၣ်လၢတၢ်ဝဲန့ၣ်အပူၤလီၤ. မ့ၢ်ဘၣ်ကီဘၣ်ခဲန့ၣ် လဲၤတုၤလီၤဆူတၢ်ထိၣ်တၢ်ဒွးအဝဲန့ၣ်လီၤ. ပှၤဖးတၢ်ဖိမ့ၢ်ဂ့ၤ, ပှၤဖးတၢ်ဖိစံးတၢ်န့ၣ် ကာလဗေဒင်တွက်ခြင်း. အဃိဒီးတံၤသကိးသ့ၣ်ဧၢ, တဟါညါအံၤ မ့ၢ်နအိၣ်လၢပှၤဖးတၢ်ဖိဗေဒင်လက္ခဏာအလီၢ်ဧါ. မ့ၢ်နအိၣ်လၢတၢ်စူၢ်ကမၣ်နာ်ကမၣ်, တၢ်ဝံတၢ်နါ, တၢ်အူတၢ်သမူ, လၢတၢ်ဃိာ်တၢ်ယီၤ, တၢ်ယူၢ်ဝံကွဲကလာ်အကျါန့ၣ်ဧါ. နတမ့ၢ်ပှၤတၢ်ဒဲးဘးဖိလၢၤဘၣ်. နမၤတသ့လၢၤဘၣ်. နမ့ၢ်ကစၢ်ယွၤအဖိလီၤ. နကဘၣ်ဟဲဆူကစၢ်ခရံာ်အအိၣ်လီၤ. တၢ်မၤဘၣ်ဃးဒီး နီၢ်ခိဖံးညၣ်တဖၣ်, ကလၤတံ အဆၢဒိၣ် 5, 19 တုၤလၢ 21 န့ၣ်, တၢ်မၤဘၣ်ဃးဒီး တၢ်ဖံးတၢ်ညၣ်တဖၣ်စံးန့ၣ်, ဇာတိပကတိအကျင့်, တၢ်မၤဘၣ်ဃးဒီးတၢ်ဖံးတၢ်ညၣ်သ့ၣ်တဖၣ်မ့ၢ်တၢ်မနုၤလဲၣ်န့ၣ်, တၢ်မၤကမၣ်မုၣ်ကမၣ်ခွါန့ၣ် တၢ်အဲၣ်တလ့ၤအဲၣ်တဘီ, တၢ်သးကတၢၢ်, တၢ်ဘၣ်တၢ်ဂီၤ, တၢ်ဃိာ်တၢ်ယီၤ, တၢ်ထီဒုၣ်ထီဒါ, တၢ်အ့ၣ်လိာ်ဆိးက့လိာ်, တၢ်ခိးထဲသိးလိာ်အသး, တၢ်သူၣ်ဒိၣ်အသးဟ့, တၢ်ဂ့ၢ်လိာ်ဘှီလိာ်, တၢ်လီၤမုၢ်လီၤဖး, တၢ်အစုတလီၤဃုာ်ဘၣ်, တၢ်သးကါ, တၢ်မၤသံပှၤကညီ, တၢ်အီမူၤသံး, တၢ်မၤပှဲၤအိၣ်ဝီအိၣ်, ဒီးတၢ်ဒ်န့ၣ်အသိးတဖၣ်န့ၣ်လီၤ. အဝဲတၢ်ဖံးတၢ်ညၣ်အသးအိၣ်တၢ်, အဝဲမ့ၢ်တၢ်သံ, အဝဲအံၤန့ၣ် ပှၤတၢ်ဒဲးဘးဖိအတၢ်ဖံးတၢ်မၤသ့ၣ်တဖၣ်, နၤယၤပှၤခရံာ်ဖိသ့ၣ်တဖၣ်န့ၣ် ပတဘၣ်မၤဒ်န့ၣ်ဘၣ်. တၢ်မၤကမၣ်မုၣ်ကမၣ်ခွါအိၣ်လၢ ပှၤတစူၢ်က့ၤနာ်က့ၤခရံာ်အပူၤဒီး, ဘၣ်မနုၤလၢပှၤစူၢ်က့ၤနာ်က့ၤခရံာ်အဖိသ့ၣ်တဖၣ်အသိးအကျါန့ၣ် တၢ်မၤကမၣ်မုၣ်ကမၣ်ခွါန့ၣ် အိၣ်ထီၣ်လဲၣ်. ဘၣ်မနုၤပှၤဘၣ်တူၢ်လိာ်အီၤလဲၣ်. ဘၣ်မနုၤပှၤဘၣ် ပှၤတတြီအီၤလဲၣ်. ဘၣ်မနုၤပှၤတြီအီၤတန့ၢ်ဘၣ်လဲၣ်. မ့ၢ်လၢနီၢ်သးအတၢ်အိၣ်မူဝဲန့ၣ် တဆီတလဲအသးဆူဖိအလီၢ်အဃိဒီး, မ့ၢ်လၢအိၣ်မူဒၣ်ဝဲလၢတၢ်ဖံးတၢ်ညၣ်အပတီၢ်လီၤ. အဃိဒီး တၢ်ဖံးတၢ်ညၣ်အပတီၢ်တသ့ဘၣ်. တၢ်မၤကမၣ်မုၣ်ကမၣ်ခွါ, ပပှၤခရံာ်ဖိန့ၣ် ပဘၣ်ကျဲးစၢးဟးဆှဲးတၢ်န့ၣ်လီၤ. လၢတၢ်မၤကမၣ်မုၣ်ကမၣ်ခွါအဃိန့ၣ် တနံၤဃီန့ၣ် လီၤဃံၤသ့ဝဲဒၣ် 23,000 ဒဲး. လံာ်စီဆှံတဲဒၣ်, မတရားသော မေထုန် မှီဝဲခြင်းဖြင့် တနေ့ခြင်းတွင် လူ 23,000 လဲသေခြင်းငှါ၎င်း လီၤဃံၤသံ, မုၢ်မဆါတနံၤအံၤ coronavirus ဘၣ်ပှၤဒီးပှၤလီၤဃံၤသံဒီး လၢမနုၤအတၢ်ဒဲးဘးအဃိလဲၣ်န့ၣ် မတၤဆိကမိၣ်လဲၣ်, မတၤဆိကမိၣ်လဲၣ်. အဃိသတးန့ၣ်ဒီး တၢ်ဘၣ်ကီဘၣ်ခဲသ့ၣ်တဖၣ်န့ၣ် ပိာ်ထွဲဒၣ်အခံ လၢတၢ်အံၤအဃိလီၤ. တၢ်အဲၣ်တလ့ၤအဲၣ်တဘီ, တအဲၣ်တၢ်တူၢ်လိာ်တီၢ်လိာ်, အဲၣ်ထးခိၣ်ဖံးလၢ်, အဲၣ်ကဘျံးကဘျၣ်, တၢ်သးကတၢၢ်, သးကတၢၢ်အဃိန့ၣ်နီၤ, လဲၤအိၣ်ဃုာ်ဆိးဃုာ်ဒီးဆၣ်ဖိကီၢ်ဖိ, လဲၤအိၣ်ဃုာ်ဆိးဃုာ်ဒီး စက်ရုပ်, ပှၤကညီအဂီၢ်သ့ၣ်တဖၣ်, အခဲအံၤန့ၣ် ပှၤဆါအီၣ်ပှၤကညီအဂီၢ်, ပိာ်မုၣ်သ့ၣ်တဖၣ် ပှ့ၤပိာ်ခွါအဂီၢ်, ပိာ်ခွါသ့ၣ်တဖၣ် ပှ့ၤပိာ်မုၣ်အဂီၢ်, လၢထံဂၤကီၢ်ဂၤန့ၣ် အိၣ်အါမး, ကီၢ်ပယီၤပူၤလၢ အိၣ်ဂီၢ်လီၤ. ယနၢ်ဟူ, ယတထံၣ်ပူၤဘၣ်ယနၢ်ဟူ. အဃိန့ၣ်ဒီး တၢ်သးကတၢၢ်အံၤအဃိန့ၣ်န့ၣ် တၢ်သ့ၣ်တဖၣ်အံၤန့ၣ် အိၣ်ထီၣ်လီၤ. တၢ်တမ့ၢ်လၢကစၢ်ယွၤမၤလိန့ၣ်ကဘၣ်မၤန့ၣ် နလဲၤမၤလၢတၢ်သးကတၢၢ်ဝံၤအဃိန့ၣ်န့ၣ် တၢ်ဆူးတၢ်ဆါဒီးန့ၣ် အိၣ်ထီၣ်လီၤ. စဒိၣ်ကမိရၤ ဘၣ်တၢ်စံၣ်ညီၣ်လၢကးဒံးမ့ၣ်အူန့ၣ် မ့ၢ်လၢတၢ်သ့ၣ်တဖၣ်အံၤအဃိလီၤ. တၢ်သူၣ်ကတၢၢ်သးကတၢၢ်, တၢ်အဲၣ်တလ့ၤအဲၣ်တဘီ, တၢ်မၤကမၣ်ကမၣ်ခွါသ့ၣ်တဖၣ် အါကဲၣ်ဆိးအဃိန့ၣ်ဒီး ယွၤစံၣ်ညီၣ် မုၢ်မဆါတနံၤပှၤဟီၣ်ခိၣ်တဖျၢၣ်အံၤန့ၣ် မ့မ့ၢ်ဒၣ်ဝဲဒ်အံၤလီၤန့ၣ် တၢ်စံၣ်ညီၣ်ဒုးကဘူၣ်ထီၣ်လံ. တၢ်ဘၣ်တၢ်ဂီၤ, တ့တၢ်ဂီၤတၢ်ဖီၣ်လၢနဂီၢ်ဒီးဘၣ်အီၤတဂ့ၤ, မၤတၢ်တဂ့ၤ. အခဲအံၤန့ၣ် တၢ်ဂီၤတၢ်ဖီၣ်သ့ၣ်တဖၣ်အိၣ်အါမး, ကစၢ်ယ့ၣ်ၡူးခရံာ်အဂီၤသ့ၣ်တဖၣ်အိၣ်ထီၣ်ဝဲဒၣ်, ပှၤဂၤတ့လၢတၢ်ကဒီး ပဝဲဒၣ်စ့ၢ်ကီးန့ၣ် ပတ့စ့ၢ်ကီးကစၢ်ခရံာ်အဂီၢ်လီၤ. တဘၣ်ဟးတဲပှၤတၢ်ဘၣ်တဂ့ၤ, တဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်လီၤ. ကစၢ်ယ့ၣ်ၡူးခရံာ်အဂီၢ်, ဒီးတ့တၢ်ဂီၤတၢ်ဝဲနဂီၢ်တဘၣ်အီၤတဂ့ၤ, မၤတၢ်တဂ့ၤန့ၣ်, ဟါ ပတ့ဒီးပတဘါကဆီထီၣ်ဘၣ်သရၣ်ဧၢ, နတဘၣ်နာ်က့ဒီးနမၤအတၢ် နတ့လီၤဒီး နဆှီဒီးဖီ, နခွဲးသိးခွဲးပျီ, နမၤကဆှဲကဆှီ, နမၤလၢမှးဘီ, အဝဲအံၤန့ၣ်နမၤအတၢ်လီၤ, တၢ်ဂီၤအတၢ်မၤလီၤ. တ့တၢ်ဂီၤတၢ်ဖီနဂီၢ်တဘၣ်တဂ့ၤ, တၢ်ဂီၤတၢ်ဖီအတၢ်မၤတဘၣ်မၤဘၣ်န့ၣ်, တၢ်ဃိာ်တၢ်ယီၤ, တၢ်အူတၢ်သမူသ့ၣ်တဖၣ်, ပှၤခရံာ်ဖိသ့ၣ်တဖၣ်အိၣ်လၢတၢ်လီၢ်သကုၤဆးဒး, တပူၤဖျဲးဒီးတၢ်အူတၢ်သမူအဝဲအံၤဘၣ်. တနီၤနီၤအိၣ်တုၤလၢတၢ်အိၣ်ဖှိၣ်သရၣ်, သရၣ်ပာ်စုအလီၢ်ဒၣ်လဲာ်န့ၣ်, တၢ်သ့ၣ်တဖၣ်အံၤန့ၣ် ယထံၣ်န့ၢ်လၢအိၣ်ဝဲ ဒီးပမၤလိသကိးတၢ်, တၢ်ဂ့ၢ်ဝဲအံၤန့ၣ်န့ၣ် ပတဘၣ်မၤဒ်န့ၣ်ဘၣ်. အဃိန့ၣ်ဒီး ခီဖျိလၢတၢ်သ့ၣ်တဖၣ်အံၤန့ၣ် တသ့ၣ်ညါဝဲအဃိန့ၣ်ဒီး မၤဘၣ်ဝဲလီၤ. ယသကိးတၢ်အိၣ်ဖှိၣ်သရၣ်တဂၤ ယလဲၤဟီတြါလၢတၢ်သံဒီး ယတဲအီၤလၢ တၢ်အူတၢ်သမူတၢ်ဒ်န့ၣ်မ့ၢ် တၢ်ဃိာ်တၢ်ယီၤန့ၣ်မ့ၢ်တၢ်သးဘၣ်လၢယွၤမဲာ် ယွၤတဟ့ၣ်နမၤန့ၣ်ဘၣ်. အဝဲအံၤန့ၣ် မ့ၢ်အူလၢတၢ်ဂ့ၢ်အဂီၢ်န့ၣ် တဂ့ၤသရၣ်, နအူလၢတၢ်ဂ့ၢ်အဂီၢ်နာ်က့တဂ့ၤဘၣ်, တဂ့ၤဒ်လဲၣ်နၤတဲယၤတဘၣ်, လံာ်စီဆှံအခိၣ်အဆၢဖိဖဲလဲၣ်, ဟါ, တၢ်အိၣ်ဖှိၣ်သရၣ်ရှဲရှဲနၤဧၢ, ဃုပြဿနာလံ, နဟီတြါလၢကမျၢၢ်ခါန့ၣ် ပြဿနာတအိၣ်ဘၣ်, သရၣ်တဂၤကစံးတဲယၤလၢ တၢ်အူလၢအဂ့ၤန့ၣ် တဂ့ၤဒ်လဲၣ်နၤတဲယၤ ဖဲန့ၣ်အခါန့ၣ် ယဒိးနီၢ်လံာ်စီဆှံအဆၢ, ယဲၢ်မိၤၡ့ 10 ဂီၤ 10 န့ၣ်, တၢ်ဃိာ်တၢ်ယီၤ, တၢ်အူတၢ်သမူ, မ့ၢ်တၢ်သးဘၣ်လၢယွၤမဲာ်ညါ, ယွၤတဟ့ၣ်နမၤဒ်န့ၣ်ဘၣ်. အဃိန့ၣ်ဒီး ကစၢ်ယွၤတမၢနမၤဘၣ်ဝဲန့ၣ် နမ့ၢ်မၤန့ၣ် တဂ့ၤဘၣ်န့ၣ်, မ့ၢ်စံးဒ်န့ၣ်ဒီး ယဲန့ၣ် ယမၤတၢ်ကမၣ်လံသုတဲဒၣ်, ဒီးဒ်လဲၣ် နမၤဒ်လဲၣ်, ယဲန့ၣ်ယအီဝဲအ့နွံဘ့ၣ်အထံ, ယမ့ၢ်အဲမဲာ်ယၤကဲစ့ဧါ, နကဲတၢ်အိၣ်ဖှိၣ်သရၣ်တမ့ၢ်, မ့ၢ်ယကဲတၢ်အိၣ်ဖှိၣ်သရၣ်, ကဲမ့ၢ်စံးဒ်န့ၣ်ဒီး နကဘၣ်ပှၤလၢက့ၤနသး, နကဘၣ်ဃ့ပျၢ်နတၢ်ကမၣ်, နကဘၣ်ဘါထုကဖၣ်, နကဘၣ်ဟီထီၣ်ကွံာ်နတၢ်နးတရံးလီၤ. အဝဲတဲယၤ လၢညါန့ၣ် ယအူဝဲဒၣ်ထံသ့ၣ်တဖၣ်, ဒီးယတဲဝဲဒၣ်ယတၢ်ဖိလၢန့ၣ် အဝဲန့ၣ်ထံစီဆှံ, ဒီးယဒုးအီၣ်, ဒ်သိးအတၢ်ဆါကဘျါဒီး သုတလဲၤဘၣ်ဆ့ယိၤတဂ့ၤ, ယမၤဂ့ၤတၢ်ယဆိကမိၣ်လီၤ. နတဲယၤခဲအံၤမး ယဟးလီၤယဆါနၤဧၢ, အဝဲပှၤလၢက့ၤသးဒီး အခဲအံၤဝဲတမၤလၢၤဘၣ်. အဃိသတးန့ၣ်ဒီး ပတၢ်ဖံးတၢ်မၤသ့ၣ်တဖၣ်န့ၣ် ပှၤမ့ၢ်ထံၣ်န့ၢ်ပှၤဒ်လဲၣ်ဘၣ်ဆၣ်က့ဒီး ပတၢ်ဖံးတၢ်မၤအမ့ၢ်အတီန့ၣ် ကဘၣ်အိၣ်လၢလံာ်စီဆှံအပူၤလီၤ. ပတၢ်မၤဝဲန့ၣ်ကဘၣ်မ့ၢ်တၢ်နီၢ်နီၢ်လီၤ. ယတဲတၢ်မ့ၢ်တၢ်တီ လီၤတံၢ်လီၤဆဲးတၢ်က့ဒီး ပှၤတနီၤနီၤဘၣ်န့ၣ် ဝံၤဖးယၤ နီၤဖး သရၣ်တဂၤအံၤန့ၣ်မ့ၢ် အဝဲဟးဆဲးတၢ်ကသံၣ်ဖီတမံၤမံၤဧါ, မ့ၢ်အဝဲဟးမၤဝဲဒၣ် မှော်ဆရာတန်ခိုး မျက်လှည့်တန်ခိုးတဂၤခါ ယတမၤနီတမံၤဘၣ်. ယနာ်နၤကစၢ်ယွၤတဂၤလီၤ. ယတဲဒၣ်ကစၢ်ယွၤကလုၢ်ကထါလီၤ. တၢ်လၢအမၤတၢ်လီၤလးလၢအကဲထီၣ်အသးလၢ တၢ်စံးတၢ်ကတိၤအပူၤန့ၣ် မ့ၢ်ကစၢ်ယွၤမၤတၢ်လီၤ. ကစၢ်မ့ၢ်တမၤတၢ်န့ၣ် ပှၤဟီၣ်ခိၣ်ဖိမတၤမၤတၢ်သ့ဘၣ်. အဃိန့ၣ်ဒီး တၢ်ဃိာ်တၢ်ယီၤ ကစၢ်တဟ့ၣ်အခွဲးဘၣ်. တၢ်ထီဒုၣ်ထီဒါ တၢ်အ့ၣ်လိာ်ဆိးက့လိာ် မၤသးကိးမုၢ်မဆါစဲးလၢမုၢ်တၢ်အိၣ်ဖှိၣ်ကိးဖိဒဲး အ့ၣ်လိာ်ဆိးက့လိာ်သးထီဘိလီၤ. ထီဒါလိာ်သးထီဘိလီၤ. တၢ်ခိၣ်တဲသိးလိာ်သး တၢ်သူၣ်ဒိၣ်သးဟ့ တၢ်ဂ့ၢ်လိာ်ဘှီလိာ် တၢ်သ့ၣ်တဖၣ်, တၢ်လီၤမုၢ်လီၤဖး တၢ်စုတလီၢ်ဃုာ်ဘၣ် တၢ်သးကါ တၢ်မၤသံပှၤကညီ တၢ်အီမူၤသံး, ပှၤမ့ၢ်သံန့ၣ် သံပလီသံကိးဘိဒဲးမ့ၢ်တပာ်လီၤသးန့ၣ် ပှၤဆိးသီတအိၣ်ဘၣ်. မ့ၢ်ဧါ, မ့ၢ်ဆၢနၤ တဘျီတခီၣ်န့ၣ် ပှၤသံ ကီၢ်လၤဝါ, ကီၢ်လၤဝါခံဂၤ လဲၤလၢတၢ်ဒၣ်ယံဒီး ထံၣ်ပှၤသံဒီးပှၤဆိးသီဒီး တၢ်လီၤဆီဘၣ်အီၤ, လ့လၢယံမး ဟဲကွၢ်ဒီးထံၣ်ဝဲဒၣ်ပှၤအီသံး, ပှၤတဲ drink အီဒီးကီၢ်လၤဝါခံဂၤမူၤတၢ်, မူၤဘၣ်က့ၤတသ့ဒီး ဘံတ့ၢ်လၢ ပှၤသံကဘၣ်န့ၣ်, ကီၢ်လၤဝါ ဟးကွၢ်ပှၤကညီဆိးသီ ဒီးအဃိန့ၣ်ဒီး ပပှၤခရံာ်ဖိတရၢဒၣ်လဲာ်န့ၣ်ဒီး ပလီၤတူာ်လီၤကာ်လၢတၢ်ဂ့ၢ်ဝဲအဖီခိၣ်ဒီး ပအီမူၤသံးတုၤဒၣ်လဲာ်ပဟးတသ့ဒီး ပအီမူၤသံးတုၤဒၣ်လဲာ်ပသံဘၣ်ပသး, ပအီမူၤသံးတုၤဒၣ်လဲာ်ပကဲထီၣ်တၢ်ဆူးတၢ်ဆါအိၣ်ဝဲဒၣ်အါမးန့ၣ်လီၤ. လံာ်စီဆှံတဲဝဲဒၣ် တၢ်အီမူၤသံးန့ၣ် တန့ၢ်သါယွၤအဘီအမုၢ်ဘၣ်. အဝဲအံၤမ့ၢ်ဝဲဒၣ် တၢ်ဖံးတၢ်ညၣ်အသးအိၣ်တၢ်လီၤ. တၢ်အီမူၤသံး တၢ်မၤပှဲၤဧိၤဝီဧိၤ ဒ်န့ၣ်အသိးသ့ၣ်တဖၣ်, တၢ်မၤပှဲၤဧိၤဝီဧိၤစ့ၢ် တမ့ၢ် Christmas ပှဲၤတရၢဘၣ်. ပှၤတီထီၣ်တၢ်ဝံတၢ်နါအပှဲၤတရၢန့ၣ်, တၢ်လုၢ်ထီၣ်ပာ်ထီၣ် တၢ်ဒုးအီၣ်တၢ်ဝံတၢ်နါအဆၣ်အပှဲၤတရၢန့ၣ် ပှၤကိးလၢပှဲၤ, ပွဲတရာန့ၣ် နဆိကမိၣ်ဒၣ်လဲၣ် ပွဲတရာ နဘၣ်တီတီပွဲ အဝဲအံၤန့ၣ်မ့ၢ်ဝဲဒၣ် တၢ်ဖံးတၢ်ညၣ်အသးအိၣ်တၢ် မ့ၢ်တၢ်သံလီၤ တဘၣ်ဃးဒီးကစၢ်ယွၤဘၣ်. အဃိဒီးလံာ်ရိမ့ၤအဆၢဒိၣ် 8, 13 န့ၣ် အဂ့ၢ်ဒ်အံၤ, သုမ့ၢ်မၤဖဲဒၣ်တၢ်ဖံးတၢ်ညၣ်ဒီး သုကသံလီၤ. လၢအံၤခီန့ၣ် နမူ နကျိၣ်နစ့အိၣ် နမီၢ်တကါအိၣ် နဘါယွၤစူၤ နဟ့ၣ်တၢ်စုဆၢပူတပူၤ ဘၣ်ဆၣ်နအိၣ်မူဒ်တၢ်ဖံးတၢ်ညၣ်အသိး ဒ်မ့ၢ်ကယဲၢ်တၢ် 17 ဘီန့ၣ်အသိး, သုမ့ၢ်မၤဖဲဒၣ်တၢ်ဖံးတၢ်ညၣ်ဒီးသုကသံလီၤ. လီၤတၢ်အုၣ်ဆံးအါလဲၣ်. နအိၣ်မူလၢဟီၣ်ခိၣ်န့ၣ် ဆိကမိၣ်လီၤသးလၢနဃိမနုၤညါလံ, ယဘါယွၤ, ယဟ့ၣ်တၢ်မၤဘူၣ်မၤတီၤ, ယဘှီသရိာ်, ယမၤဂ့ၤတၢ်အါကံ, ဘၣ်ဆၣ်ဒီးနတၢ်အိၣ်မူဟီန့ၣ် အိၣ်လၢတၢ် 17 ဘီန့ၣ်အပူၤလီၤ. နတဟးထီၣ်နီတဘျီဘၣ်. တုၤနသံန့ၣ် နအိၣ်လၢတၢ် 17 ဘီပူၤန့ၣ် နကမၤဒ်လဲၣ်. သုမ့ၢ်မၤဖဲဒၣ်တၢ်ဖံးတၢ်ညၣ်ဒီးသုကသံလီၤ. မ့မ့ၢ်သုမ့ၢ်မၤသံသုနီၢ်ခိအတၢ်မၤလၢသးန့ၣ်ဒီး သုကမူလီၤ. သုမ့ၢ်မၤသံသုနီၢ်ခိအတၢ်မၤလၢသးန့ၣ်ဒီး, ခီဖျိလၢကစၢ်ယွၤကလုၢ်ကထါအဃိန့ၣ်ဒီး နမ့ၢ်မၤသံကွံာ်နနီၢ်ခိန့ၣ် နကမူလီၤ. တဘျီတခီၣ်န့ၣ် ပလူၤဘၣ်ပသး, ပမၤပတၢ်, ပလဲၤကမၣ်ကျဲအါမးလီၤ. ဒီးပဝဲသ့ၣ်ပဆိကမိၣ်, ပကမၣ်လိာ်သးတဂ့ၤ, ပှၤဝဲန့ၣ်နာ်က့ၤ, ပှၤဝဲန့ၣ်အီသံး, ပှၤဝဲန့ၣ်တကျိၤတကျိၤဘၣ်, ပှၤဝဲန့ၣ် ပကမၣ်တဂ့ၤ. လၢအဝဲအပူၤန့ၣ် တၢ်တံာ်တာ်အိၣ်ဝဲဒၣ်တခါ, မုၢ်ကလံၤအစိကမီၤဒိၣ်စိဝဲတခါအဃိန့ၣ်ဒီး ပကဘၣ်မၤစၢၤဒ်လဲၣ် ဒီပုၢ်ဝဲၢ်ဧၢ, ဘၣ်မၤစၢၤအီၤ, ပကဘၣ်ဘါထုကဖၣ်န့ၢ်အီၤ. ဒီပုၢ်ဒီဝဲၢ်တဂၤ အတၢ်အိၣ်မူန့ၣ် အီသံးတုၤဒၣ်လဲာ်, တကနၣ်ဃုာ်က့ၤတၢ်ဖံးတၢ်မၤ, တရ့လိာ်မုာ်လိာ်က့ၤသးဒီးအဟံၣ်ဖိဃီဖိ အဒီပုၢ်ဒီဝဲၢ်ဘၣ်. တယံာ်ဘၣ်, ပူၤကွံာ်သၢနွံလီၤ. ယလဲၤထံၣ်လိာ်သးဒီးအီၤဒီး ယတဲအီၤဒ်, ကစၢ်ယွၤတကြိုက်ဘၣ် တၢ်အီမူၤသံး, ဘၣ်ဝဲန့ၣ် လဲၤသးဆူတၢ်ကမၣ်လံ. အဃိန့ၣ် ယကတဲနၤတဟါညါအံၤ လၢခံကတၢၢ်အီက့ၤသံးတဂ့ၤ, ပကဘါထုကဖၣ်. ပသးဝံၣ်စၢၤမၤစီဆှံက့ၤယၤ ဘှီက့ၤယသး, အဝဲကနီၣ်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 ဒီး ပပာ်ဒီးပစုပဘါထုကဖၣ်ခီန့ၣ် အဝဲသးဒ်သိးပနၢ်သးကဘျၢၣ်ဒီး ရွှံ ရွှံ ရွှံသဘၣ်ခီန့ၣ် fiber cone ပာ်လီၤအသးလၢတၢ်မဲာ်ညါခံဖျၢၣ်သီန့ၣ် တကျးလၢၤဘၣ်ခီန့ၣ် ကၤတူာ်ခံကူာ်လီၤ. ဃု တၢ်တခါဒုး တၢ်အီသံးတခါဒုး ကဲထီၣ်သးဒ်လဲၣ်. ပှၤတဘၣ်ကၠီၤဒံးခါ မၤတန့ၢ်ပှၤကဆၢတဃ့, ကၠီၤဒံးခါမၤတန့ၢ် ယဘါထုကဖၣ် ကၠီၤဘၣ်ဘၣ်ဘၣ်ဒီး အဝဲစးလီၤစးလီၤစးလီၤ. အခဲအံၤသၢနွံအတီၢ်ပူၤန့ၣ် အဝဲတအီသံးလၢၤဘၣ်. အဝဲဟဲထီၣ်တၢ်မၤလိကိးမုၢ်ဟါဒဲး, ကိးမုၢ်ဟါဒဲးဟဲထီၣ်တၢ်မၤလိလီၤ. ပှၤတဲပှၤတဂၤအံၤန့ၣ် တကနၣ်အမိၢ်ပၢ်ကလုၢ်ဘၣ်. အမိၢ်ပၢ်ကဲသရၣ်သမါ, အဒီပုၢ်ဒီဝဲၢ်ကဲသရၣ်သမါ, ဟးအီသံး, တကွၢ်ဟံၣ်ကွၢ်ဃီဘၣ်, တဖံးတၢ်မၤတၢ်ဘၣ်, ပပာ်ကမၣ်တၢ်အီၤလီၤ. ဘၣ်ဆၣ်ဒီးပှၤတဂၤအံၤန့ၣ် ကအီသံးဒီးတဖံးတၢ်မၤတၢ်ဘၣ်မ့ၢ် တၢ်မနုၤအိၣ်လၢအပူၤလဲၣ်. တၢ်အၢတကလုာ်လၢအပူၤလီၤ. အဃိဒီးပဒီပုၢ်ဒီဝဲၢ်သ့ၣ်တဖၣ် လၢအကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်မူၤတၢ်ဘှီး, တၢ်ဂံၢ်စၢ်ဘါစၢ်တမံၤမံၤန့ၣ် ပာ်ကမၣ်အီၤတဘျီဃီတဂ့ၤ. တၢ်လၢအအိၣ်လၢအပူၤတခါန့ၣ်န့ၣ် ကဘၣ်ထီၣ်ထီၣ်ဝဲအဆိ, နဘၣ်ဘါထုကဖၣ်န့ၢ်အီၤ, နဘၣ်ဆှၢအီၤ. ဘၣ်မနုၤန့ၣ် သုမ့ၢ်မၤဖဲဒၣ်တၢ်ဖံးတၢ်ညၣ်ဒီးသုကသံလီၤ. ဘၣ်ဆၣ်ဒီးသုမ့ၢ်မၤသံသုနီၢ်ခိအတၢ်မၤလၢသးန့ၣ်ဒီးသုကမူလီၤ. ပကဘၣ်အိၣ်မူလၢသူၣ်လၢသး, ပအိၣ်ဖျဲၣ်တၢတစုဝံၤလံ, ပအိၣ်ဖျဲၣ်ခံစုတစု, တၢ်အိၣ်ဖျဲၣ်လၢသူၣ်လၢသးန့ၣ် မ့ၢ်တၢ်လၢအရ့ဒိၣ်လီၤ. အဃိန့ၣ် သးအတၢ်သၣ်, ကလၤတံ အဆၢဒိၣ် 5, 22, 23 န့ၣ် ပကထံၣ်ဘၣ်သးအတၢ်သၣ်သ့ၣ်တဖၣ်, တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ဂီၤသူၣ်ဂီၤသးသ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဒၣ် နီၢ်သးအတၢ်အိၣ်မူအကျဲသ့ၣ်တဖၣ်, တၢ်အဲၣ်တၢ်ကွံ တၢ်စူၢ်တၢ်နာ်လၢအတအိၣ်ဒီး အတဃါဃုာ်ဒီးတၢ်အဲၣ်တၢ်ကွံန့ၣ် အဘျုးအဖှိၣ်တအိၣ်ဘၣ်. မေတ္တာတရား ယုံကြည်ခြင်း၌ မေတ္တာတရားမပါလျှင် အကျိုးမရှိ. လၢတၢ်စူၢ်တၢ်နာ်န့ၣ် တၢ်အဲၣ်တၢ်ကွံမ့ၢ်တအိၣ်န့ၣ် အဘျုးအဖှိၣ်တအိၣ်ဘၣ်. နနာ်ကစၢ်ခရံာ်ထဲလဲၣ် နတၢ်အဲၣ်တၢ်ကွံမ့ၢ်တအိၣ်န့ၣ် အဘျုးအဖှိၣ်တအိၣ်ဘၣ်. အဃိဒီးတၢ်အဲၣ်တၢ်ကွံကဘၣ်အိၣ်, တၢ်သူၣ်ခုသးခု, သးခုလၢကစၢ်ပူၤတဘိယူၢ်ဃီတက့ၢ်. ဘါယွၤသူၣ်ခုသးခု, မၤလိလံာ်စီဆှံသူၣ်ခုသးခု. အခဲအံၤနမ့ၢ်ဘါယွၤဒီး တၢ်သူၣ်ခုသးခုအိၣ်လၢဟံၣ်, နမၢဆူၣ်လဲၤဘၣ်တအဲၣ်ဒိးလဲၤအီၤ, လဲၤနၤမး နကိးယၤဘၣ်မနုၤလဲၣ်, တလီၢ်ခါန့ၣ်မၤသးဒ်န့ၣ်. အဃိန့ၣ် တၢ်သူၣ်ခုသးခု, တၢ်ဃူတၢ်ဖိး, ကဲဖိသဲလံၤသၢ တနံၤ ပကဟဲဘါယွၤ, ဟဲကၢ်မး, အခဲအံၤနဟဲသ့ဧါ, နဟဲတသ့လၢၤဘၣ်. တၢ်ဆၢကတီၢ်ဂ့ၤကဲနဟဲကၢ်မး, တအဲၣ်ဒိးဟဲဘၣ်. တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, မၤတၢ်ဂ့ၤ, ဟါမၢ်အၢတၢ်တဂ့ၤ, ဘၣ်ဆၣ်ဒီးအဲၣ်ဒိးမၤတၢ်အၢတၢ်သီ, ဘၣ်မၤဂ့ၤတၢ်, တၢ်စူၢ်တၢ်နာ်, တၢ်စူၢ်တၢ်နာ်အစီအဆှံန့ၣ် ယစံးဝဲဒီးဆၢ, သန့်ရှင်းသောယုံကြည်ခြင်း, အခဲအံၤတၢ်စူၢ်တၢ်နာ်ဒ်န့ၣ် တစီဆှံဘၣ်, နာ်ကစၢ်ခရံာ် နာ်မုၣ်ကီၤလံၢ်, နာ်တၢ်ဝံတၢ်နါ, နာ်ဘ့ၣ်သ့ၣ်, တၢ်နာ်တစီဆှံဘၣ်. နဘၣ်ထုကဖၣ်န့ၣ် တကဲထီၣ်ဘၣ်. တၢ်နာ်အစီဆှံဒီး တၢ်ထုကဖၣ်လၢသးစီဆှံအပူၤ, တဲဒၣ်, အဝဲမ့ၢ်အိၣ်န့ၣ် ဘၣ်ထုကဖၣ်န့ၣ်လီၤ. အဃိန့ၣ်ဒီး ဘၣ်အိၣ်ဒီးတၢ်စူၢ်တၢ်နာ်, တၢ်ဆီၣ်လီၤပသးဒီး တၢ်ဂီၢ်သူၣ်ဂီၢ်သးလီၤ. ကာမဂုဏ်ချုပ်တည်ခြင်း, တၢ်ပၢၢ်သူၣ်ဂီၢ်သးအဝဲန့ၣ် အရေးကြီး, တၢ်ဖံးတၢ်ညၣ်မး အဲၣ်ဒိးမၤတၢ် အဲၣ်ဒိးအီၣ် အဲၣ်ဒိးလဲၤ, ပၢၢ်နသး, စံကၠိသမါတဂၤ, အဲၣ်ဒိးအီၣ်မ့ၤ, အီၣ်မ့ၤအါအါန့ၣ်တန့ၢ်ဘၣ်, အဲၣ်ဒိးအီၣ်ထီညၣ်တန့ၢ်ဘၣ်, အဲၣ်ဒိးအီ coffee မ့ၢ် အဲၣ်ဒိးအီတၢ်နုၢ်ထံ ဖးဒိၣ်ဖးဒိၣ်တခွး အဲၣ်ဒိးအီအချိၣ်ယံၤန့ၣ်ဧါ တန့ၢ်ဘၣ်. မၤပၢၢ်နသး, နအီနဂီၢ်န့ၣ် နသံနဂီၢ်လီၤ. အဃိဒီးတၢ်ပၢၢ်သူၣ်ပၢၢ်သးန့ၣ် အရ့ဒိၣ်လီၤ. တၢ်ဖံးတၢ်ညၣ်အသးအိၣ်တၢ် အဲၣ်ဒိးလဲၤ အဲၣ်ဒိးမၤ တၢ်ဒဲးဘး တၢ်အၢတၢ်သီ လဲၤ, နမၤနဂီၢ်န့ၣ် နတုၤဆူတၢ်ဒဲးဘးလီၤ. နဘၣ်ပၢၢ်နသးလီၤ. အဃိန့ၣ်ဒီး သးတၢ်သးန့ၣ် ဘၣ်လၢပူၤလီၤ. လဲၤဆူယနီၢ်ဘီ, နီၢ်ခိဒီးနီၢ်သးအတၢ်လီၤဆီလိာ်အသး, နီၢ်ခိဒီးနီၢ်သးန့ၣ် အဝဲလီၤဆီ, တၢ်ဖံးတၢ်ညၣ်ဒီးသးန့ၣ် အဝဲလီၤဆီ, တၢ်ဒဲးဘးဒီး တၢ်ဒဲးဘးဖိဒီးယွၤဖိန့ၣ် အဝဲလီၤဆီ. လံာ်ရိမ့ၤအဆၢဒိၣ် 8 အဆၢဖိ 5 တုၤလၢ 6 န့ၣ် တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, ပှၤဘၣ်ဃးဒီးတၢ်ဖံးတၢ်ညၣ်တဖၣ်န့ၣ် သးအိၣ်တၢ်ဖံးတၢ်ညၣ်အတၢ်လီၤ. မ့မ့ၢ်ပှၤဘၣ်ဃးဒီးသးတဖၣ်န့ၣ် လၢသးန့ၣ်အတၢ်လီၤ. အဂ့ၢ်ဒ်အံၤ, တၢ်ဖံးတၢ်ညၣ်အသးအိၣ်တၢ်န့ၣ်မ့ၢ်တၢ်သံ, မ့မ့ၢ်သးအသးအိၣ်တၢ်န့ၣ် မ့ၢ်တၢ်မူဒီးတၢ်ဃူတၢ်ဖိးလီၤ. ပှၤဘၣ်ဃးဒီးတၢ်ဖံးတၢ်ညၣ်တဖၣ်န့ၣ် သးအိၣ်တၢ်ဖံးတၢ်ညၣ်အတၢ်. အဃိန့ၣ်ဒီး ပှၤလၢအဲၣ်ဒိးလူၤတၢ်မူၤတၢ်ဘၣ် အဲၣ်ဒိးအီသံးအီဂဲၤ အဲၣ်ဒိးဃုတၢ်ဘျးတၢ် အဲၣ်ဒိးအ့ၣ်လိာ်ဆိးကဲလိာ် အဲၣ်ဒိးလီၤမုၢ်လီၤဖး ပှၤဝဲန့ၣ် တၢ်ဖံးတၢ်ညၣ်အဖိလီၤ. တမ့ၢ်ပှၤလၢသူၣ်လၢသးဖိဘၣ်. ဇာတိပကတိလူသား တမ့ၢ်ဝိညာဉ်ပကတိဘၣ်. အဝဲန့ၣ်မ့ၢ်ပှၤတၢ်ဒဲးဘးဖိလီၤ, တမ့ၢ်ကစၢ်ယွၤအဖိဘၣ်. အဃိသတးန့ၣ်ဒီး အသးအိၣ်တၢ်ဝဲန့ၣ်လီၤ. အဃိန့ၣ်ဒီး တၢ်ဖံးတၢ်ညၣ်အသးအိၣ်တၢ်န့ၣ် မ့ၢ်တၢ်သံန့ၣ် အကတၢၢ်မ့ၢ်ဒၣ်တၢ်သံလီၤ. မ့မ့ၢ်သးအသးအိၣ်တၢ်န့ၣ် မ့ၢ်တၢ်မူဒီးတၢ်ဃူတၢ်ဖိးလီၤ. အဃိန့ၣ်ဒီး ပဘၣ်ဆီတလဲပတၢ်အိၣ်မူ လၢသူၣ်လၢသးန့ၣ် အရ့ဒိၣ်ဝဲဒၣ်န့ၣ်လီၤ. ရိမ့ၤအဆၢဒိၣ် 8 အဆၢဖိ 7 တုၤလၢ 8 န့ၣ်တဲဝဲဒၣ်, တၢ်ဖံးတၢ်ညၣ်အသးအိၣ်တၢ်န့ၣ် မ့ၢ်တၢ်ထီဒါယွၤ. တၢ်ဖံးတၢ်ညၣ်အသးန့ၣ် မ့ၢ်တၢ်သံ, တၢ်ထီဒါကစၢ်ယွၤ. နကလဲၤမၤနံၤလဲၣ်. နအိၣ်မူလၢတၢ်ဖံးတၢ်ညၣ်အပူၤ, မ့ၢ်ကပတဲတ့ၢ်လံ, တၢ်လၢပတဲပမဲာ်ချံဆၢကတီၢ်န့ၣ် မုၢ်ဆါန့ၣ်ပထံၣ်တၢ်လၢမ့ၢ်ကပတဲလီၤ, တၢ်အီသံးအီဂၤ, တၢ်အီမိၢ်သံသ့ၣ်တဖၣ်, တၢ်ဃူတၢ်ဘျးသ့ၣ်တဖၣ်, တၢ်အူတၢ်သမူသ့ၣ်တဖၣ်, တၢ်မၤကမၢကမၣ်ခွါသ့ၣ်တဖၣ်, အဝဲအံၤတၢ်ဖံးတၢ်ညၣ်အသးအိၣ်တၢ်သ့ၣ်တဖၣ် တၢ်ဖံးတၢ်ညၣ်အသးအိၣ်တၢ်န့ၣ် မ့ၢ်တၢ်သံ, တၢ်ဖံးတၢ်ညၣ်အသးအိၣ်တၢ်န့ၣ် မ့ၢ်တၢ်ထီဒါကစၢ်ယွၤ. နမ့ၢ်လဲၤထီဒါကစၢ်ယွၤန့ၣ် နကတုၤဆူလဲၣ်. မုၣ်ကီၤလံၢ်ထီဒါကစၢ်ယွၤ မုၣ်ကီၤလံၢ်လဲၤတုၤဆူလဲၣ်. ကတုၤဆူတၢ်စံၣ်ညီၣ်ခဲကလီၤ. အဃိန့ၣ်ဒီး ပဝဲန့ၣ် ပတဘၣ်ထီဒါကစၢ်ယွၤဘၣ်. တၢ်ဖံးတၢ်ညၣ်အသးအိၣ်တၢ်န့ၣ် မ့ၢ်တၢ်ထီဒါယွၤလီၤ. အဂ့ၢ်ဒ်အံၤ, တစူၢ်ဘၣ်ယွၤအတၢ်သိၣ်တၢ်သီဘၣ်. တစူၢ်ဘၣ်, နီၢ်တၢ်ဝံၤန့ၣ် က့ၤတမၤနၢ်တၢ်တကျိၤလီၤ. ဟဲ, ဖိသၣ်လံၤသ့ၣ်ဧၢ, ကစၢ်ယွၤတဘၣ်သးလၢ ပကဘၣ်အီသံးဘၣ်အဃိန့ၣ် ဝံသးစူၤတဘၣ်အီသံးနီတဂၤတဂ့ၤ. ဟီတြၢ် တုၤနကိာ်ပူၤသ့ၣ်ဖး တကနၣ်, ကနၣ်တနီၤလီၤ. 50% န့ၣ် လဲၤဆူတၢ်အီၣ်တၢ်အီ တၢ်မူၤတၢ်ဘှီးအဖၢမုၢ်လီၤ. ယတဲထီဘိလီၤ, ကတၢၢ်ဖိဖိန့ၣ်, ပှၤအီသံးဖိန့ၣ် တသ့ကွၢ်ယမဲာ်ကဲဆိ, ဘၣ်ဆၣ်ဒီး ယအဲၣ်ဘၣ်သု, တဲသု, ပှၤတၢ်အိၣ်ဖှိၣ်ဖိယတဲ, တၢ်အိၣ်ဖှိၣ်သရၣ်တဲပူနၤဒ်တဂၤဂၤ ယသံကွၢ်မုၢ်ဂီၤကလီၤ ပှၤတဂၤန့ၣ်, တတဲနီတဂၤဘၣ်, နအီသံးအါလံ အီလၢတဂ့ၤ, လဲၤညိထွဲ, အဝဲ, ကမှံကမှံ နသးဒိၣ်ယၤ, မ့ၢ်သးဒိၣ်ယၤန့ၣ် ယပျၢ်နတၢ်ကမၣ်ကစီဒီ, နဟဲတုၤတဂီၤညါန့ၣ် ကစၢ်ယွၤဆှၢနၤလီၤ, အီသံးလၢတဂ့ၤနီၤ, အဝဲကနၣ်ဝဲ, ကနၣ်ဝဲထံထံဆးဆးလီၤ, ယဟ့ၣ်နၤတၢ်ဆၢတၢ်ကတီၢ်, နမ့ၢ်အဲၣ်ဒိးလဲၤလိာ်သးန့ၣ် လၢခံတဘျီဟဲ, ယဟ့ၣ်နၤဆၢတၢ်ကတီၢ် နသးစၢ်ဒံးလီၤ, ဒီးအသးလဲၣ်, ဆရာ တအားသောက်တယ်, ရသမျှပိုက်ဆံအကုန်အရက်ဘူးပဲတဲ့, ယတသ့ၣ်ညါအီၤဘၣ်, ဆါယကွၢ်န့ၣ်, ယအဲၣ်ဒိးတဲအီၤဘၣ်နီၤ, ဖိဒိၣ်ခွါ, အဝဲဒိၣ်တၢ်ဂ့ၤဂ့ၤဖိလီၤ သးစၢ်စၢ်ဖိလီၤ, ဖိဒိၣ်ခွါနအီသံးသ့ဧါ, အီသံးမးတကးဘၣ်, အီခဲလၢာ်လီၤ. အဃိန့ၣ်ဒီး တၢ်ဖံးတၢ်ညၣ်အသးအိၣ်တၢ်န့ၣ်မ့ၢ်တၢ်ထီဒါယွၤ, စူၢ်ယွၤအကလုၢ်တကဲဘၣ်. နၢ်ဟူဧါ, တစူၢ်ဝဲဘၣ်, မၤဖဲအသးလီၤ. အဃိန့ၣ်ဒီး ပှၤအိၣ်လၢတၢ်ဖံးတၢ်ညၣ်အပူၤတဖၣ်န့ၣ် မၤတၢ်ဘၣ်ယွၤအသးတသ့ဘၣ်န့ၣ်ဧါ. နမၤယွၤတၢ်ဘၣ်သးတသ့ဒံးဘၣ်. နမၤဘၣ်တၢ်နသး, ဘၣ်တၢ်မုၣ်ကီၤလံၢ်အသးလီၤ. ဘၣ်ကစၢ်ယွၤအသးသ့ဒံးဧါ, တသ့ဘၣ်. မ့ၢ်တသ့ဘၣ်ဒီး ကစၢ်ယွၤမ့ၢ်တဘၣ်အသးဘၣ်ဒီး နကတုၤဆူလဲၣ်. လူၢ်စံးဖၣ် ပူထီၣ်ကစၢ်ယွၤလၢမူခိၣ်ဒီး ယွၤတဘၣ်အသးဘၣ်ဒီး တ့ၢ်ဆူဟီၣ်ခိၣ်လီၤ. ဘၣ်တၢ်ဟီထီၣ်ကွံာ်လၢမူခိၣ်လီၤ. ပဝဲဒၣ်သ့ၣ်တဖၣ် ပမ့ၢ်တမၤတၢ်ဘၣ်ကစၢ်ယွၤအသးဘၣ်န့ၣ် ယွၤမ့ၢ်ဟီထီၣ်ကွံာ်ပှၤခဲကနံၣ် လၢလရာ်ခံဒၣ်ဖဲန့ၣ် ကိးသွါလီၤ. ကစၢ်ဧၢ ဝံသးစူၤ ပျၢ်ယတၢ်ကမၣ်တက့ၢ်. ယတမၤလၢၤဘၣ် လၢခံကတၢၢ်တဘျီလီၤ ကစၢ်ဧၢ ယဝံသးစူၤဃ့ ဝံသးစူၤဝဲနၤ ပျၢ်ယတၢ်ကမၣ်တက့ၢ် ယတမၤလၢၤဘၣ်န့ၣ် ကန့ၢ်ဧါ. စဲးခံဒ်တန့ၢ်လၢၤဘၣ်. အဃိန့ၣ်ဒီး ပတၢ်အိၣ်မူန့ၣ် ဘၣ်ဆီတလဲပသးဆူ သူၣ်ဂ့ၢ်သးကျိၤ ဘၣ်အိၣ်ဖျဲၣ်ခံစုတစု အရ့ဒိၣ်လီၤ. ယွၤဘၣ်အသးလၢနီၢ်သးအတၢ်အိၣ်မူအီၤ, ကစၢ်ယွၤတဘၣ်သးနီၢ်သးအတၢ်အိၣ်မူ, နီၢ်ခိတၢ်အိၣ်မူန့ၣ် အမျိုးမျိုးလီၤ. နီၢ်သးတၢ်အိၣ်မူန့ၣ် ကစၢ်ယွၤဘၣ်အသး, ရိမ့ၤအဆၢဒိၣ် 8 အဆၢဖိ 1 ပာ်ဖျါထီၣ်ဝဲဒၣ် မၤသးဒ်န့ၣ်ဒီး ခဲကနံၣ် ပှၤလၢယွၤ, ပှၤလၢယ့ၣ်ၡူးခရံာ်အပူၤတဖၣ်န့ၣ် တၢ်စံၣ်ညီၣ်ဃာ်တအိၣ်ဘၣ်ဒီးအီၤဘၣ်. ပှၤလၢယ့ၣ်ၡူးခရံာ်အပူၤန့ၣ် တၢ်စံၣ်ညီၣ်တအိၣ်လၢၤဘၣ်, လရာ်မ့ၣ်အူတအိၣ်လၢၤဘၣ်. အဂ့ၢ်ဒ်အံၤ, သးအတၢ်သိၣ်တၢ်သီဘၣ်ဃးဒီး တၢ်မူလၢယ့ၣ်ၡူးခရံာ်အပူၤန့ၣ် မၤထူၣ်ဖျဲးယၤလၢတၢ်သိၣ်တၢ်သီဘၣ်ဃးဒီး တၢ်ဒဲးဘးဒီးတၢ်သံန့ၣ်လီၤ. လီၤသးခုထဲလဲၣ်, လီၤစံးဘျုးကစၢ်ယွၤထဲလဲၣ်. ပှၤလၢယ့ၣ်ၡူးခရံာ်အပူၤန့ၣ် တၢ်စံၣ်ညီၣ်တအိၣ်လၢၤဘၣ်. ဘၣ်မနုၤအဃိလဲၣ်န့ၣ်, တၢ်သိၣ်တၢ်သီဘၣ်ဃးဒီး တၢ်မူလၢယ့ၣ်ၡူးခရံာ်အပူၤန့ၣ် မၤထူၣ်ဖျဲးယၤလၢတၢ်သိၣ်တၢ်သီဒီး တၢ်ဒဲးဘးဒီးတၢ်သံလီၤ. တၢ်သိၣ်တၢ်သီ စၢဃာ်နၤတန့ၢ်လၢၤဘၣ်. တၢ်ဒဲးဘး စၢဃာ်နၤတန့ၢ်လၢၤဘၣ်. တၢ်သံထုးလီၤနၤတသ့လၢၤဘၣ်. လၢမူခိၣ်အဘီအပူၤန့ၣ် တၢ်မူလီၤထူလီၤယိာ်န့ၣ် အိၣ်ဝဲလီၤ. ခီဖျိလၢပအိၣ်ဖျဲၣ်ခံစုတစု လၢကစၢ်ယွၤအပူၤအဃိန့ၣ်လီၤ. ပကဘၣ်ပျဲယွၤအသး အိၣ်လၢပပူၤလီၤ. တဘၣ်ပျဲမုၣ်ကီၤလံၢ်အသးတဂ့ၤ, တဘၣ်ပျဲနသးဆၢနၤတဂ့ၤ, ဘၣ်ပျဲကစၢ်ယွၤအသးဆၢပှၤ, ဘၣ်ပျဲကစၢ်ယွၤအိၣ်လၢပပူၤ. မုၢ်မဆါတနံၤအံၤန့ၣ် ခီဖျိလၢပတပျဲကစၢ်ယွၤလၢပပူၤအဃိသတးန့ၣ် တၢ်မနုၤအိၣ်လဲၣ် မုၣ်ကီၤလံၢ်အသးရၢဟဲနုာ်, တၢ်အၢတၢ်သီအသးရၢဟဲနုာ်, တၢ်စိာ်တၢ်ထုရၢန့ၣ်, တၢ်မူၤတၢ်ဘှီးရၢန့ၣ်, တၢ်စူၢ်ကမၤနာ်ကမၤန့ၣ် ဟဲနုာ်မ့ၢ်မ့ၢ်လီၤ. ဘၣ်ပျဲကစၢ်ယွၤအသးလၢပပူၤလီၤ. ရိမ့ၤအဆၢဒိၣ် 8 အဆၢဖိ 9 န့ၣ် ပာ်ဖျါထီၣ်ဝဲဒၣ်, မ့မ့ၢ်သုဝဲသ့ၣ် ယွၤအသးမ့ၢ်အိၣ်ဝဲဆိးဝဲလၢသုပူၤဒီး သုတအိၣ်လၢၤဘၣ်လၢတၢ်ဖံးတၢ်ညၣ်အပူၤဘၣ်. ကစၢ်ယွၤအသးမ့ၢ်အိၣ်လၢသုပူၤန့ၣ် တၢ်ဖံးတၢ်ညၣ်အသးတအိၣ်လၢၤဘၣ်. သုတအိၣ်လၢတၢ်ဖံးတၢ်ညၣ်အပူၤ, သုအိၣ်လၢကစၢ်ယွၤအပူၤလီၤ. မ့မ့ၢ်သုအိၣ်လၢသးန့ၣ်အပူၤလီၤ. ဒီးပှၤလၢအတအိၣ်ဘၣ်ဒီးခရံာ်အသးဘၣ်တဂၤဂၤန့ၣ် တမ့ၢ်ဘၣ်ခရံာ်အတၢ်ဘၣ်. နမ့ၢ်တအိၣ်ဒီးခရံာ်အသးဘၣ်န့ၣ် နတမ့ၢ်ခရံာ်အတၢ်ဘၣ်. နမ့ၢ်တမ့ၢ်ခရံာ်အတၢ်ဘၣ်န့ၣ် နကမ့ၢ်မတၤအတၢ်လဲၣ်. မုၣ်ကီၤလံၢ်အတၢ်လီၤ. ပှၤဂုာ်န့ၢ်လၢယစုပူၤတသ့ဘၣ် ကစၢ်ခရံာ်တဲဒၣ်. နမ့မ့ၢ်ကစၢ်ခရံာ်အတၢ်န့ၣ် ပှၤဂုာ်န့ၢ်လၢ ကစၢ်ခရံာ်အစုပူၤတသ့လၢၤဘၣ်. နမံၤအိၣ်ကွဲးသးလံာ်မူ ဘၣ်တၢ်ပာ်ခူသူၣ်ဃာ်အီၤ တုၤလၢမုၢ်တနံၤလၢကစၢ်ခရံာ်ကဟဲက့ၤဒီး နကတုၤဆူမူခိၣ်ဘီမုၢ်လီၤ. ဘၣ်ဆၣ်သနာ်က့ဒီး နမ့တမ့ၢ်ခရံာ်အသး, ယွၤအသးမ့ၢ်တအိၣ်လၢနပူၤန့ၣ် သၢပျၢၤန့ၣ် နတမ့ၢ်ခရံာ်အတၢ်ဘၣ်. ဒီးပှၤလၢအတအိၣ်ဘၣ်ဒီးခရံာ်အသးဘၣ်တဂၤဂၤန့ၣ် တမ့ၢ်ဘၣ်ခရံာ်အတၢ်ဘၣ်. အဃိဒီးဒီပုၢ်ဝဲၢ်သ့ၣ်, မ့ၢ်ပမ့ၢ်ကစၢ်ခရံာ်အတၢ်ကစီဒီဧါ. ပမ့တမ့ၢ်ကစၢ်ခရံာ်အတၢ်ဘၣ်သၢပျၢၤန့ၣ် ပကမ့ၢ်မနုၤအတၢ်လဲၣ်. ပကမ့ၢ်ဒၣ်မုၣ်ကီၤလံၢ်အတၢ်လီၤ. ပကမ့ၢ်ဒၣ်လရာ်မ့ၣ်အူအတၢ်လီၤ. မူခိၣ်အဘီအမုၢ်ကစၢ်ခရံာ်အတၢ်တအိၣ်လၢၤဘၣ်. အဃိန့ၣ်ဒီး ပဘၣ်ပျဲကစၢ်ယွၤအသးလၢပပူၤ, ပဘၣ်မ့ၢ်ကစၢ်ခရံာ်အတၢ်. လၢပယီၤကျိာ်တဲဒၣ်, ခရစ်တော်၏ ဝိညာဉ်ကို မရသောသူသည် ခရစ်တော်နှင့် မဆိုင် န့ၣ်, ခရစ်တော်နှင့် မဆိုင်, တဘၣ်ဃးဒီးကစၢ်ခရံာ်ဘၣ်. နမ့ၢ်တဘၣ်ဃးဒီးကစၢ်ခရံာ်ဘၣ်ဒီး နကဘၣ်ဃးဒီးမုၣ်ကီၤလံၢ်လီၤ. နမ့ၢ်တဘၣ်ဃးဒီးမူခိၣ်အဘီအမုၢ်ဘၣ်ဒီး နကဘၣ်ဃးဒီးလရာ်လီၤ. အဃိဒီးပဘၣ်လဲလိာ်ပတၢ်အိၣ်မူ, ပျဲကစၢ်ခရံာ်လၢပပူၤလီၤ. အဂၤတဘီ, ဘၣ်သံလၢတၢ်ဒဲးဘးဒီးမူလၢခရံာ်အပူၤလီၤ. တၢ်ဒဲးဘးန့ၣ် ပဘၣ်လီၤဂာ်ဒီးပှၤသံန့ၣ်. ရိမ့ၤအဆၢဒိၣ် 8 10 န့ၣ် ပာ်ဖျါထီၣ်ဝဲဒၣ်, မ့မ့ၢ်ခရံာ်မ့ၢ်အိၣ်လၢသုပူၤဒီး, ပနီၢ်ခိသံလၢတၢ်ဒဲးဘးအဃိဘၣ်ဆၣ်ဒီး, ပသးမုာ်ဝဲလၢတၢ်တီတၢ်လိၤအဃိလီၤ. ပနီၢ်ခိသံလၢတၢ်ဒဲးဘးအဃိလီၤ. တၢ်လၢတၢ်သံစံးတၢ်န့ၣ်န့ၣ် နလူၤအိၣ်ထံချီမ့ၢ်တကိၢ်လၢၤဘၣ်, နဒွဲၣ်မ့ၣ်အူန့ၣ်တကိၢ်လၢၤဘၣ်, နထိအီၤန့ၣ်တဆါလၢၤဘၣ်, တဂဲၤဆၢထၢၣ်လၢၤဘၣ်, တမၤဆၢမၤကနၣ်လၢၤဘၣ်, တဟးဝ့ၤဝီၤလၢၤဘၣ်. အဲၣ်ဒိးတဲတၢ်မနုၤလဲၣ်, နမ့ၢ်သံလၢတၢ်ဒဲးဘးန့ၣ် တၢ်လၢဘၣ်တၢ်ဒဲးဘးန့ၣ် မၤလီၤဂာ်ဒီးပှၤသံလီၤ. အခီပညီန့ၣ် နတဘၣ်မၤတၢ်ဒဲးဘးလၢၤဘၣ် အဲၣ်ဒိးတဲတၢ်ဝဲန့ၣ်. တၢ်သံန့ၣ်မၤတၢ်ဒဲးဘးသ့ဧါ, မၤတသ့လၢၤဘၣ်. အဃိန့ၣ်ဒီး နဘၣ် တၢ်လၢဘၣ်ဃးတၢ်ဒဲးဘး နဘၣ်မ့ၢ်ပှၤသံလီၤ. ခရံာ်မ့ၢ်မူလၢသုပူၤဒီး ပနီၢ်ခိသံလၢတၢ်ဒဲးဘး, ခရံာ်မ့ၢ်မူလၢသုပူၤဒီး ပသံလၢတၢ်ဒဲးဘး, ပမၤတၢ်ဒဲးဘးတသ့လၢၤဘၣ်. အဃိဒီးခရံာ်မ့ၢ်တမူလၢပူၤန့ၣ် တၢ်ဒဲးဘးတသံဘၣ်, တၢ်ဒဲးဘးမံတယူဖိဒီး ဂဲၤဆၢထၢၣ် သ့လီၤ. အဃိန့ၣ်ဒီး ခရံာ်မ့ၢ်အိၣ်လၢပပူၤန့ၣ် ပနီၢ်ခိသံလၢတၢ်ဒဲးဘးအဃိ, ဘၣ်ဆၣ်ပသးန့ၣ်မူဝဲ, တၢ်ဒဲးဘးန့ၣ် နမ့ၢ်ပှၤသံလီၤဘၣ်ဆၣ်ဒီး လၢယွၤတၢ်ဖဲန့ၣ် နမ့ၢ်ပှၤအမူလီၤ. အဃိန့ၣ် လၢကစၢ်ယွၤပမ့ၢ်ပှၤမူ, လၢတၢ်ဒဲးဘးအဂီၢ် ပမ့ၢ်ပှၤသံသ့ၣ်တဖၣ်လီၤ. လၢခံကတၢၢ်, ယွၤအသးကဒုးမူထီၣ်က့ၤပှၤလီၤ. ပမ့ၢ်အိၣ်မူလၢကစၢ်ယွၤအပူၤ, ယွၤအသးမ့ၢ်အိၣ်ဝဲဆိးလၢပပူၤန့ၣ်, ယွၤအသးန့ၣ် ကဒုးမူထီၣ်က့ၤပှၤလၢမုၢ်နံၤခံကတၢၢ်လီၤ. ရိမ့ၤအဆၢဒိၣ် 8 11 န့ၣ် ပာ်ဖျါထီၣ်ဝဲဒၣ်, ဒီးပှၤလၢအဒုးဂဲၤဆၢထၢၣ်က့ၤယ့ၣ်ၡူး လၢတၢ်သံတဂၤ အသးမ့ၢ်အိၣ်ဝဲဆိးဝဲလၢသုပူၤဒီး, ပှၤလၢအဒုးဂဲၤဆၢထၢၣ်က့ၤခရံာ်လၢတၢ်သံန့ၣ်, ကမၤမူထီၣ်က့ၤသုနီၢ်ခိလၢအသံသ့အံၤ လၢအသးလၢအအိၣ်ဝဲဆိးဝဲလၢသုပူၤအဃိလီၤ. ပှၤလၢအဒုးဂဲၤဆၢထၢၣ်က့ၤယ့ၣ်ၡူးခရံာ်လၢတၢ်သံတဂၤ အသးမ့ၢ်အိၣ်လၢသုပူၤ တဲဒၣ်. အဃိဒီး ကစၢ်ခရံာ်သံဒီးမူထီၣ်န့ၣ် မူထီၣ်ဝဲဒ်လဲၣ်. ပှၤလၢအဒုးမူထီၣ်က့ၤယ့ၣ်ၡူးခရံာ်လၢတၢ်သံတဂၤအသး, ယွၤအသးမ့ၢ်အိၣ်လၢနပူၤန့ၣ်, သုနီၢ်ခိလၢအသံဝဲန့ၣ် ကဘၣ်တၢ်မၤမူထီၣ်က့ၤယွၤအသးလၢသုပူၤအဃိလီၤ. ကစၢ်ခရံာ်ဒိးဘျၢထံဝံၤတဘျီဃီန့ၣ် သးစီဆှံဟဲလီၤဆူအလိၤ, ကစၢ်ယွၤအသးလီၤဘၣ်လၢအလိၤတဘျီဃီလီၤ. အိၣ်လၢထံကျိယဲၢ်ဒံးဟဲက့ၤထီၣ်တဘျီဃီန့ၣ် ယွၤအသးလီၤဘၣ်လၢအလိၤ, အဃိန့ၣ်ဒီး ယွၤအသးအိၣ်လၢအပူၤလီၤ. မ့ၢ်လၢယွၤအသးအိၣ်လၢအပူၤဃီန့ၣ် ယွၤအသးဆှၢအီၤ, ယွၤအသးလဲၤတၢ်ဒီးအီၤ, ဒီးဖဲအဝဲသံန့ၣ် ယွၤအသးန့ၣ်ဒုးမူထီၣ်က့ၤအီၤလီၤ. ဒ်န့ၣ်အသိး သုနီၢ်ခိလၢအသံသ့အံၤန့ၣ် ကဘၣ်တၢ်မၤမူထီၣ်က့ၤလၢကစၢ်ယွၤအသးအိၣ်လၢသုပူၤအဃိလီၤ. အဃိဒီးပဝဲဒၣ်သ့ၣ်တဖၣ်န့ၣ် ကစၢ်ယွၤအသးကဘၣ်ပျဲကစၢ်ယွၤအသးအိၣ်လၢပပူၤလီၤ. ယွၤအသးမ့ၢ်အိၣ်လၢပပူၤန့ၣ် ပကမူထီၣ်ဘၣ်က့ၤ လၢတၢ်သံဝံၤလီၢ်ခံဒီး ပကထီၣ်ဆူမူခိၣ်အဘီအမုၢ်လီၤ. အဂ့ၢ်ဒ်အံၤ, ပမ့ၢ်ကစၢ်ယွၤအဖိ, ပတမ့ၢ်ပှၤတၢ်ဒဲးဘးဖိလၢၤဘၣ်. ပမ့ၢ်မူခိၣ်အဘီအမုၢ်ဖိ, ပတမ့ၢ်လရာ်အဘီအမုၢ်လၢၤဘၣ်. ပမ့ၢ်ပှၤနီၢ်သးအဖိ, ပတမ့ၢ်တၢ်ဖံးတၢ်ညၣ်အဖိလၢၤဘၣ်. အဃိန့ၣ်ဒီး ပဘၣ်အိၣ်ဖျဲၣ်ခံစုတစုလီၤ. တၢ်အိၣ်ဖျဲၣ်တၢတစုန့ၣ် မ့ၢ်တၢ်အိၣ်ဖျဲၣ်လၢသွံၣ်ထံဖံးညၣ်, မ့မ့ၢ်တၢ်အိၣ်ဖျဲၣ်ခံစုတစုန့ၣ် မ့ၢ်တၢ်အိၣ်ဖျဲၣ်လၢသူၣ်လၢသး, တၢ်အိၣ်ဖျဲၣ်လၢကစၢ်ယွၤန့ၣ်လီၤ. နမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး နတထံၣ်ဘၣ်ယွၤအဘီအမုၢ်ဘၣ်. ပကအိၣ်ဖျဲၣ်သကိးခံစုတစု တူၢ်လိာ်တီၤလီၤ ဒီးဒိးန့ၢ်ဘၣ်သကိး ယွၤအဘီအမုၢ်ကိးဒံနီၢ်ဂၤဒဲးတက့ၢ်. မ့ၢ်မုၢ်ဟါနၣ်ရံၣ် တၢ်သိၣ်လိလၢ